scam မုၢ်လီၤဘှံးနီၤ, ဆၢသးတနံၤညါတလါအံၤဘၣ် မံဟဲက့ၤတုၤလဲၤတၢ်မၤဂီၤလီၤ ဟဲက့ၤတုၤလီၤဒုး ဂုာ်ကျဲးစၢးမံမး, အဝဲဒၣ်အ့ၣ်ယ့ပျဲၢ် မံတန့ၢ်ဘၣ်လူ မံဘၣ်တဘျဲဘၣ်လၢအဝဲဒၣ် Devil Fish Pay အတၢ်ဂ့ၢ်န့ၣ်ဒံးဧါ, အဃိသတးန့ၣ် အဃိန့ၣ် အဝဲဒၣ် တတဲတၢ်ကစီၣ်ဘၣ်နီၤ, တနံၤညါနာ်က့ကဟဲတဲလီၤတၢ်တူၢ်ဘၣ်ခီၣ်ဘၣ်ယလီၤ. ယၤနာ်က့ယတူၢ်ဘၣ်ခီၣ်ဘၣ်တၢ်ဖးန့ၢ်ယလီၤ သုတသ့ၣ်ညါဘၣ်. ကဟဲဟူၣ်ယၤနၤခါ အဝဲဒၣ်တၢ်အံၤ အဝဲဒၣ်ကဟဲဟူၣ်ယၤလၢနၤခါ ကဟဲတဲတၢ်တူၢ်ဘၣ်ယလီၤ ယၤသ့ၣ်, ယၤသ့ၣ်တၢ်တူၢ်ဘၣ်အိၣ်ထီၣ်ဒီးလံ. တၢ်အံၤမံလီၤ တၢ်အံၤ. ယညူဧါ, ယညူန့ၣ် အဝဲဒၣ် mental issues ဧါ, ယညူန့ၣ် mental issues လၢအဝဲဒၣ် ဆိကမိၣ်နီၢ်ကီၢ်န့ၣ် အဝဲဒၣ်ဟဲက့ၤတုၤန့ၣ် ကမံ 1 နၣ်ရံၣ် 2 နၣ်ရံၣ်, ဘီဒုးကဝဲဒၣ်မး, ဘီဒုးဒီးကဂဲၤဆၢထၢၣ်အီလုၢ်ထံအီလုၢ်နိလီၤဒုးဒီး ကအီၣ်မ့ၤအီၣ်မ့ၤလီၤဒုးဒီး ပကက့ၤမံကဒါဘျီ 3 နၣ်ရံၣ်ဘျီ ပကဘၣ်ဂဲၤဆၢထၢၣ်မးလၢပတၢ်, ဒီးတဟါညါနာ်က့ ပတတဲတၢ်ကစီၣ်ဘၣ် တၢ်ကစီၣ်အိၣ်နာ်က့ ပက stay away from the social media a little bit ဘျီဒုး ပက stay away from the negative things a little bit ပက refresh ပ mind မး, မ့ၢ်ဘၣ်နီၤ ယၤသ့ၣ် refresh ယိယိဒ်တန့ၢ်ဘၣ်. အဝဲကဘၣ်ဟဲ express မးန့ၣ်လီၤ အဃိသတးန့ၣ် ဟူၣ်က့ၤနၤခါ, ဘၣ်ဟူၣ်က့ၤတစဲးလီၤ, ကမံလီၤ, ဘၣ်ပျၢ်ကဒါယဲလီၤ ဟူၣ်နၤခါဝံၤလီၤဒုန့ၣ်, တၢ်သးမ့ၢ် live န့ၣ် ဘၣ်ဟူၣ်ဒီးလီၤ ကဲကဲန့ၣ်မး. Scam မုၢ်လီၤဘှံးညါ သုတသ့ၣ်ညါဘၣ်. တၢ်တမံၤမံၤ scam မုၢ်, တၢ်ခံမံၤမံၤ scam မုၢ်, အတလဲၤမၤဆိဝဲညီဘၣ်ဒီး scam မုၢ်, အဝဲဒၣ် အမၤဆိဝဲညီဒီး scam မုၢ်. အဃိသတးန့ၣ် ယအဲၣ်ဒိးတဲဘၣ်သး ဒီပုၢ်ဝဲၢ်သ့ၣ်မးနီၤ, သုမ့ၢ်တနၢၤ social media punishment, သုမ့ၢ်တနၢၤ social media give you mental health issues ဘၣ်န့ၣ် မၤပာ်သဲသးလၢ social media တဂ့ၤနီၤ. အဘၣ်မတၤဒုးအဃိသတးလဲၣ်, တၢ်လၢ mental issues န့ၣ် depression န့ၣ် အဝဲအၢနမးဒံး ပကတဲလၢ တၢ်လၢ depression, anxiety အဝဲဒၣ် စိတ်ဓာတ်ရောဂါ မ့ၢ်နီၤ, ပဘၣ်အဲၣ်ဒိးတဲန့ၣ် တၢ်လၢ စိတ်ဓာတ်ရောဂါ ခဲလၢာ်ဒုတမ့ၢ်ဘၣ်န့ၣ်, အဝဲဒၣ်န့ၣ် အဝဲ တၢ်ဆါသ့ၣ်တဖၣ်န့ၣ် အဝဲအၢနမးဒံး cancer stage 4, stage 3 န့ၣ်နီၤ. အဃိန့ၣ် သုကဘၣ်ပလီၢ်သး တဘျီတခီၣ်န့ၣ် ပှၤကညီတနီၤနီၤန့ၣ် အဝဲထံၣ်တၢ်လၢပှၤထီၣ်လၢ social media အဖီခိၣ်န့ၣ် အဆိကမိၣ်တၢ်လၢအညီလီၤ. ဒီးဆိကမိၣ်တၢ်လၢအညီအဖီခိၣ်န့ၣ် အဝဲသ့ၣ်နာ်က့ထီၣ်ပိာ်ဝဲခံအိၣ်စ့ၢ်ကီးလီၤ. ခီဖျိလၢအဝဲသ့ၣ်ထီၣ်ပိာ်ဝဲခံဘျီဒုန့ၣ် အဝဲသ့ၣ်တူၢ်ဝဲဒၣ် ပှၤတၢ်စံးတၢ်ကတိၤမ့ၢ်တကဲဘၣ်, အဝဲသ့ၣ်တူၢ်ဝဲဒၣ်ပှၤတၢ် punishment သ့ၣ်တဖၣ် မ့ၢ်သ့ၣ်တဖၣ်န့ၣ် မ့ၢ်တကဲဘၣ်န့ၣ် အဝဲကဲထီၣ်က့ၤဝဲဒၣ် အဝဲသ့ၣ်သးတၢ်ဆိကမိၣ်, အကဲထီၣ်က့ၤဝဲဒၣ် အဝဲသ့ၣ်သးတၢ်တူၢ်ဘၣ်ဘီဒု အကဲအဝဲက့ၤကဲထီၣ်ကဒါက့ၤလၢပကတဲယလဲၣ် အဝဲ ကမၤသံလိာ်သးသ့ၣ်အိၣ်, ဘျီက့ၤကဲထီၣ်ကဒါလၢသူၣ်ဆူၣ်သးဆူၣ်ဘျီတသ့ၣ်ညါလီၤက့ၤသးဘၣ်သ့ၣ်အိၣ်, ဒီးတနီၤနီၤဟီန့ၣ် give up လၢအ life သ့ၣ်အိၣ်. အဃိသတးန့ၣ် ယအဲၣ်ဒိးဟ့ၣ်ဂံၢ်ဘၣ်သးပှၤကညီတနီၤလၢ နသုမ့ၢ်ဘၣ်သးထီၣ်လၢ social media အပူၤန့ၣ် တဲတဘျီတခီၣ်န့ၣ် ပှၤကညီန့ၣ် နတဲ positive အီၤသးကနၣ်တမုာ်ဘၣ်. အ mind န့ၣ် always negative. ပှၤကညီတနီၤနီၤန့ၣ် အဝဲနတဲ negative နာ်က့န့ၣ် အဝဲကဲဝဲဒၣ်လီၤဘၣ်လဲၣ် နတဲ negative လီၤဒုးဝဲ support ပယၤဒၣ်အိၣ်စ့ၢ်ကီးလီၤ. အဃိသတးန့ၣ် ပှၤကညီတနီၤနီၤန့ၣ် အဝဲတသ့ၣ်ညါဝဲဒၣ် social media အ punishment ဒီးပှၤကညီ mindset ဘၣ်. တၢ်လၢပှၤကညီ mindset န့ၣ် ကတဲသု, ဝဲပတဲဒၣ်န့ၣ် ပှၤကညီလၢအအဲၣ်ပှၤန့ၣ် အအဲၣ်ပှၤလီၤ, ပှၤကညီလၢတအဲၣ်ပှၤဘၣ်န့ၣ် တအဲၣ်ပှၤလီၤ. ပတဲဒၣ်ဘၣ်နာ်က့ တအဲၣ်ပှၤဘၣ်လီၤ. အဘၣ်လဲၣ် လၢအဝဲကွၢ်ပှၤတမုာ်ဘၣ်လီၤ. တၢ်ဟးဂီၤတမ့ၢ်နီတမံၤဘၣ်. လၢတၢ်န့ၣ်အဖီခိၣ်န့ၣ် social media န့ၣ် အဝဲ hurting people the most နီၤ. ပှၤကညီအါဒံအါဂၤလၢ ပှၤကညီအါဒံအါဂၤလၢအဝဲမၤသံလိာ်သးလၢ ပှၤ punish အဝဲသ့ၣ် social media အပူၤဒီဒူၣ်. အဃိသတးန့ၣ် သုကဘၣ်က့ၤကွၢ်ကဒါ အဝဲဒၣ် အဃိသတးန့ၣ် သုကဘၣ်က့ၤကွၢ်ကဒါမ့ၢ်နီၤ. ယဲယခဲတဲဒၣ်တခါအံၤန့ၣ် တမ့ၢ်လၢတၢ်ကစီၣ်လၢထံလီၢ်ကီၢ်ပူၤဘၣ်. အဲၣ်ဒိးတဲအသးလၢပှၤကညီတနီၤနီၤန့ၣ် အဝဲဒၣ် it's not strong. အဝဲသ့ၣ်န့ၣ် အဝဲ အတဆူၣ်ဘၣ် အတကိၤဘၣ်. ပှၤလၢအတဆူၣ်ဘၣ်တကိၤဘၣ်သ့ၣ်တဖၣ်န့ၣ် ဘၣ်ဃးဒီး social media န့ၣ် သု mistake အဝဲသ့ၣ်, သုကွၢ်သ့, သုဝ့ၤဖးသ့. ဘၣ်ဆၣ်သနာ်က့ ပှၤကညီလၢ နသုကဝ့ၤဖးအီၤန့ၣ် ပှၤကညီတဂၤလၢအမ့ၢ်ထီၣ်လၢ social media အပူၤန့ၣ် I'm not asking for forgiveness. ယတဃ့ဝံသးစူၤပှၤကညီဖဲနီတဂၤဘၣ်. I'm not asking for forgiveness. I'm not doing nothing wrong. I'm only encouraging people who are on the social media and then they don't have a strong mindset and they can't take negative words or punishment or anything. အဃိန့ၣ် အဃိသတးန့ၣ် သုက့ၤကွၢ်ကဒါ, ယဲ, အဃိန့ၣ် သုက့ၤကွၢ်ကဒါက့ၤ ပှၤကညီန့ၣ် အဝဲလီၤဃံၤလၢ social media, အဝဲသ့ၣ်ဂဲၤ social media သူဝဲအကျဲတဘၣ်ဘၣ်န့ၣ် အလီၤဃံၤဒီဒူၣ်ဒီထၢညါနီၤ. အဝဲဒၣ်အလီၤဃံၤဒီဒူၣ်ဒီထၢညါ, အဃိသတးန့ၣ် သုကဘၣ်ပလီၢ်သုသး, သုကဘၣ်ပလီၢ်သုသး. ယထံၣ်ဘၣ်လၢ တနီၤနီၤခီဒ်န့ၣ် ယထံၣ်ဘၣ်ဖိဒံဖိသၣ်သးစၢ်တနီၤနီၤန့ၣ် ပာ်တၢ်အဲၣ်တီခါဒိတၢ်ဂီၤ ဒိတၢ်ဂီၤလၢအမျိုးမျိုးမ့ၢ်နီၤ, တၢ်ဂီၤလၢအလီၤရၢၢ်လီၤစၢၤအိၣ်, တၢ်ဂီၤလၢအဝဲတလီၤရၢၢ်လီၤစၢၤဘၣ်အိၣ်. လၢခံန့ၣ် တၢ်အဲၣ်တီလၢဝဲတဂၤန့ၣ် မ့ၢ်ပာ်ယဂၤတၢ်ဂီၤသ့ၣ်တဖၣ် လၢလီၢ်ခံကတၢၢ်မ့ၢ်တအဲၣ်လိာ်သးန့ၣ် ဝဲတဂၤဒီးတဂၤန့ၣ် အဝဲ expose လိာ်သး. တုၤလၢအဝဲမ့ၢ်သ့ၣ်မ့ၢ်စးထီၣ် expose လိာ်သး အဝဲအက့ၢ်အဂီၤလၢ social media အဖီခိၣ်လီၤ ကဲထီၣ်တၢ်, အဝဲကဲထီၣ်တဂၤဒီး အဝဲဒၣ်တၢ်တူၢ်ဘၣ်တၢ်မဲာ်ဆှးဘီ ဝဲတဂၤန့ၣ် တူၢ်တၢ်မဲာ်ဆှးတန့ၢ်ဘၣ်, တူၢ်တၢ်မဲာ်ဆှးတန့ၢ်ဘၣ်န့ၣ် အဝဲသ့ၣ်ကဲထီၣ် စိတ်ဓာတ်ကျ ရောဂါနီၤ. အဝဲဒၣ်အဝဲသ့ၣ်ကဲထီၣ် စိတ်ဓာတ်ကျ ရောဂါ, အဝဲသ့ၣ်ကဲထီၣ်တၢ်ဆိကမိၣ်ဆိကမး, တနီၤန့ၣ် ဘၣ်အီလၢကသံၣ်ကသီအိၣ်, တနီၤန့ၣ် ဘၣ်အိၣ်လၢတၢ်ဆါဟံၣ်မးအိၣ်ဒံး, လၢအိၣ်မူတမုာ်လၢၤဘၣ်, ဆိကမိၣ်ကနဲလၢကမၤသံလိာ်သးလီၤ. အဃိန့ၣ် ဖဲမိၢ်ကယထံၣ်ဘၣ်ဝဲဒၣ် ဒ့မုၣ် အဝဲဒၣ်နၤအဲၣ်ယူၤ ဖဲမဟါကၢန့ၣ် ယလဲၤတဲ, ဖဲမဟါကၢအဝဲမၤတၢ်အိၣ်တခါန့ၣ် ယတကဲးဒ်တကဲးဘၣ်, ယတကဲးဘၣ်နာ်က့ ယတ support ဘၣ်နာ်က့န့ၣ် ယနၢ်ပၢၢ်အီၤ, ယနၢ်ပၢၢ်အီၤတခါလၢ ဘၣ်မနုၤဃိသးလဲၣ် ကိးဘျီဒဲး တၢ်လၢပှၤကညီန့ၣ် အမ့ၢ်တဲတၢ်န့ၣ် နသ့ၣ်ညါလီၤ. ပှၤတဂၤန့ၣ် အဝဲတဲတၢ်န့ၣ် အတၢ်တူၢ်ဘၣ်အိၣ်ဧါတအိၣ်ဧါန့ၣ် နကွၢ်ဝဲနသ့ၣ်ညါလီၤ. လၢယတဲနီၣ်အဲၣ်ယူၤအဝဲဒၣ် အ post အိၣ်တဘ့ၣ်န့ၣ် သုထံၣ်ဧါ, ယတဲနီၣ်အဲၣ်ယူၤအ post တဘ့ၣ်န့ၣ် ပကတဲလဲၣ် ယ delete က့ၤ, ယ delete က့ၤန့ၣ် ဘၣ်လၢတၢ်ဂ့ၢ်မနုၤလဲၣ်န့ၣ်, လၢခံတနံၤဘီ ယလဲၤကွၢ်ကဒါအ Facebook န့ၣ်, အဝဲတဲဒၣ်န့ၣ်မး, အခိၣ်တအိၣ်ဘၣ် အခံတအိၣ်ဘၣ် အဝဲတဲဒၣ်န့ၣ် လၢအတၢ်တူၢ်ဘၣ်, အတၢ်တူၢ်ဘၣ်န့ၣ် ပတဲလဲၣ် ပှၤကညီတဂၤန့ၣ် နသ့ၣ်ညါလီၤ. အတဲဒၣ်န့ၣ် this sentence ဘၣ်ဒီးအဝဲတလဲၤအ sentence ဝဲန့ၣ်ဘၣ်, အဝဲ jump the conclusion, အဝဲက့ၤလၢ conclusion လီၤ အဝဲက့ၤကဒါလၢ introduction, အဝဲက့ၤ introduction လီၤ အဝဲက့ၤကဒါလၢ body part လီၤ အဝဲဒၣ် အဃိသတးန့ၣ် ပှၤကညီကဲန့ၣ်တဂၤန့ၣ် ပဘၣ်ကွၢ်ကဒါက့ၤအတၢ်ဂ့ၢ်စံး, ပှၤကညီမ့ၢ်တဲလီၤတၢ်လၢ social media အခိၣ်တဂၤန့ၣ် ဘၣ်ကွၢ်က့ၤအတၢ်ဂ့ၢ်စံးဘၣ်ဆၣ်လၢ အီၤန့ၣ် အဝဲတဲဒၣ်ကဲန့ၣ် လၢအတၢ်တူၢ်ဘၣ်အိၣ်အီၤန့ၣ် အဝဲအိၣ်ကဲအံၤ အဃိသတးန့ၣ် ယအဲၣ်ဒိးလၢဒီပုၢ်ဝဲၢ်ကိးဂၤဒဲး မ့ၢ်ဘၣ်မ့ၢ်လဲၤကွၢ်နီၣ်အဲၣ်ယူၤ အဝဲဒၣ်ဒ့မုၣ်နၤအဲၣ်ယူၤ live န့ၣ်နီၤ လဲၤ support လၢအဂ့ၤန့ၣ် အဝဲကဲပှၤဂ့ၤတဂၤလီၤ. ဘၣ်မတၤဒုအဃိသတးလဲၣ် အီၤန့ၣ်အဝဲ follow, အဝဲ follow comment, အဝဲ follow a fan, အဝဲ follow ပှၤတဲအီၤ, အဝဲတူၢ်လိာ်ပှၤတဲအီၤ. နပတဲဒိပှၤကညီလၢဆိကမိၣ်တၢ်မ့ၢ်သ့မ့ၢ်ဘၣ်တဂၤလၢ အဝဲဒၣ်နၢ်ပၢၢ်ဝဲဒၣ်ပှၤ psychology တဂၤဂၤန့ၣ် ကဲသိးနၤအဲၣ်ယူၤ အဝဲတဲလီၤတၢ်သ့ၣ်တဖၣ်န့ၣ် အတလီၤ judge ဘၣ်, အလီၤသးကညီၤမး အတၢ်အိၣ်မူန့ၣ် အဝဲလီၤသးကညီၤမး, if you feel her နီၤ, if you feel her အဝဲလီၤသးကညီၤတၢ်မး ဘၣ်မနုၤအဃိသတးလဲၣ် အတၢ်တူၢ်ဘၣ်အိၣ်, အတၢ်တူၢ်ဘၣ်အိၣ်န့ၣ် ကဲသိးဒီးလၢအတဲပၠးလီၤဝဲ, ယဆိကမိၣ်သး အီၤန့ၣ် အတၢ်တူၢ်ဘၣ်ကဘၣ်အိၣ်မးနီၤ. ဘၣ်ယဖဲမုၢ်ကန့ၣ် လဲၤဆှၢတၢ်ကလုၢ်လၢအီၤဘီဒုန့ၣ်, ယလဲၤဆှၢတၢ်ကလုၢ်လၢအီၤန့ၣ် အဝဲဒၣ်ယတဲအီၤလၢ နၤန့ၣ် ယယၤန့ၣ် ယတခွဲးဆါဘၣ်. ပှၤကညီန့ၣ် အိၣ်ဖဲကအိၣ် everybody have a right to whatever they want to. အဝဲဘၣ်ဆၣ်သနာ်က့ဒီး ပကဘၣ်လဲၤဟ့ၣ်ဂံၢ်ဟ့ၣ်ဘါအီၤ တၢ်လၢအဂ့ၤန့ၣ် အဝဲဂ့ၤလီၤ. ဘၣ်မနုၤအဃိသတးလဲၣ် အီၤန့ၣ် အသးဆှၢအီၤ အသးဆှၢအီၤအဃိသတးန့ၣ် ယအဲၣ်ဒိးလၢပှၤကညီတနီၤနီၤလၢလဲၤကွၢ် live န့ၣ် တဘၣ်မၢအမၤတၢ်လၢအတဂ့ၤတဝါဘၣ်တဂ့ၤ. အဝဲမ့ၢ်ထံၣ်သု comment လၢသုမ့ၢ်မၢအီၤဘျီဒီး အလီၤဂာ်လၢ အကဘၣ်မၤလီၤ. အမ့ၢ်တမၤဘၣ်ဟီဒီး အသးကိၢ်လၢသုတစဲးအီၤလၢၤဘၣ်အဃိ အသးကိၢ်လၢ အၢနသုတကဲအ fan လၢၤဘၣ်ဟီဧါ. အဝဲဒၣ်အဃိသတးန့ၣ် ယ lose a lot of weight ဝဲ, အဝဲဒၣ်အပီၤ 20 ညါဒီး အဃိန့ၣ် ပှၤတဂၤတဂၤန့ၣ် ပှၤတဂၤတဂၤ ပမ့ၢ်လဲၤထံၣ်အတၢ်ဂ့ၢ်စံးဘၣ်စၢ်လၢ အီ ပှၤဝဲန့ၣ် အတၢ်ဂ့ၢ်စံးဘၣ်စၢ်တၢ်တခါန့ၣ် တၢ်တခါန့ၣ်အိၣ်န့ၣ်, ယအဲၣ်ဒိးလၢ ဒီပုၢ်ဝဲၢ်သ့ၣ်န့ၣ် ကပာ်သူၣ်ပာ်သးမး, ကပာ်သူၣ်ပာ်သးလၢ တၢ်လၢတဂ့ၤဘၣ်န့ၣ် ဟ့ၣ်ကဆှၣ်ထီၣ်တဂ့ၤ. အဝဲသ့ၣ်န့ၣ် တဘျီတခီၣ်န့ၣ် အဝဲသ့ၣ်တသ့ၣ်ညါလီၤအသးဘၣ်. တၢ်လၢ mental issues န့ၣ် it's not a joke, it's very serious. အတမ့ၢ်တၢ်ဂ့ၤလိာ်ကွဲဘၣ်. နအိၣ်ဝဲလၢ အဝဲဒၣ်အလီၢ်န့ၣ် it's not easy. နဟံၣ်ပူၤန့ၣ် အိၣ်ဝဲလၢပှၤကညီတဂၤဂၤလၢ အဝဲဒၣ်အိၣ်လၢ mental issues, အိၣ်ဝဲပှၤကညီတဂၤဂၤလၢ ထီဘိန့ၣ် သူၣ်ဆံးသးဆံး depression, anxiety အီၣ်အီၤဘျီဒီး စိတ်ဓာတ်ရောဂါ သ့ၣ်တဖၣ်န့ၣ် အကီခဲရးမးဟံၣ်တဖျၢၣ်န့ၣ်အပူၤန့ၣ် တၢ်လၢအဘၣ်သးမၤလီၤ ပှၤဘၣ်မၤန့ၢ်ဝဲ, တၢ်လၢအတဘၣ်သးမၤဘၣ်ဃီ ပှၤမၤတသ့ဘၣ်. အဃိသတးန့ၣ် ပှၤသ့ၣ်တဖၣ်န့ၣ် အလီၤသးကညီၤဒိၣ်မး, အလီၤသးကညီၤဒိၣ်မး. ဒီးပှၤကညီလၢမၢဝဲဒၣ် နၤအဲၣ်ယူၤမၤတၢ်တဂ့ၤတဝါလၢ life coach သ့ၣ်တဖၣ်န့ၣ် ယအဲၣ်ဒိးလၢ သုမ့ၢ်အဲၣ်သုပှၤကလုာ်, သုမ့ၢ်အဲၣ်ပှၤကညီ လၢကကဲထီၣ်ပှၤဂ့ၤဒီး အ anxiety သ့ၣ်တဖၣ်ကလီၤစှၤန့ၣ် တၢ်လၢတဂ့ၤဘၣ်န့ၣ် ဒိးမၤအီၤ, မၢအီၤတဂ့ၤ. သုမ့ၢ်မၢအီၤဘျီ ပှၤကညီတနီၤမ့ၢ်အ degree ဘၣ်န့ၣ် လဲၤတဲကမၣ်ဘၣ်ဘျီန့ၣ် အဝဲအသးန့ၣ် ဒိၣ်အဃိဒီး ယံ အဝဲမ့ၢ်တတဲအီၤအိၣ်တသ့ဘၣ်. အဝဲအတၢ်န့ၣ် အဝဲလဲၤက့ၤသးကဲန့ၣ်မ့ၢ်နီၤ. အဝဲယအဲၣ်ဒိးလၢကိးဂၤဒဲးန့ၣ် သုကလဲၤဟ့ၣ်ဂံၢ်ဟ့ၣ်ဘါအီၤလၢအဂ့ၤတကပၤ, အီၣ်နၤတကဲပှၤအၢဘၣ်. ဖဲမုၢ်ကန့ၣ် ယလဲၤတဲလီၤညီညီဖိလီၤအီၤန့ၣ် နတဲလီၤညီရၤမး အဝဲကဲပှၤညီတဂၤဒီး very respectful, very respectful. အဝဲဒၣ်ခီဖျိလၢတၢ်ပှၤ comment အီၤဒီးပှၤမၢအီၤတနီၤနီၤန့ၣ် အဝဲလူၤပိာ်ထွဲဘၣ်ပှၤညီအဃိသတးန့ၣ် အဝဲအိၣ်ကဲကဲန့ၣ်လီၤ. ဝံၤန့ၣ် လၢညါခါနာ်က့ ဘၣ်ဃးဒီးတၢ်ဂီၤတၢ်ဖီၣ်လၢ အကစၢ်တဲဒၣ်ပှၤထံၣ်ဒံၣ်ချံဧါတၢ်တခါန့ၣ် အမဲာ်ဆှးန့ၣ် တုၤဒၣ်လဲာ်လၢ အမဲာ်ဆှးန့ၣ် တုၤဒၣ်လဲာ်လၢ အဝဲအိၣ်ဒီး အဝဲဘၣ်အီကသံၣ်လၢတၢ်ဆါဟံၣ် အဘၣ်အီဒၣ် mental အဝဲဒၣ် problem personality သ့ၣ်တဖၣ်န့ၣ် အဃိန့ၣ် ပှၤယဲန့ၣ်တကလုာ်န့ၣ် အနးမးအလီၤသးကညီၤတပှၢ်လီၤ. Decision န့ၣ် အဝဲသ့ၣ်မၤဝဲတသ့ဘၣ်. ပှၤမ့ၢ်တဲမးမၤ, ပှၤမ့ၢ်တဲမးသ့ၣ်ညါကဲကဲန့ၣ် အဃိန့ၣ် ယအဲၣ်ဒိးလၢပှၤကညီလၢ follow နၤအဲၣ်ယူၤတနီၤနီၤန့ၣ် ပှၤကညီလၢ အဝဲပကတဲလဲၣ် ပှၤကညီလၢ follow အီၤမ့ၢ်ဂ့ၤ, ပှၤကညီလၢအဲၣ်ဘၣ်အီၤမ့ၢ်ဂ့ၤန့ၣ် အဝဲဒၣ် အဲၣ်ဘၣ်အီၤမ့ၢ်ဂ့ၤန့ၣ် အဝဲယတအဲၣ်ဒိးလၢသုလဲၤဟ့ၣ်ဂံၢ်ဟ့ၣ်ဘါအီၤလၢကဲန့ၣ်ဘၣ်. ဒီးသုလဲၤဟ့ၣ်ဂံၢ်ဟ့ၣ်ဘါညီနာ်က့ တမ့ၢ်လၢသုလဲၤဟ့ၣ်ဂံၢ်ဟ့ၣ်ဘါလၢအကျဲဂ့ၤဘၣ်. နသုလဲၤဟ့ၣ်ဂံၢ်ဟ့ၣ်ဘါလၢခံဘျီသုကမၤ fun of people, သုကမၤက့ၤတၢ်လီၤနံၤ, ဘၣ်ဒီးသုကဟးဆှၢန့ၢ်လိာ်သးဘျီသုကနံၤဖးလဲၢ်, အတမ့ၢ်တၢ်တမံၤလၢတၢ်တခါလၢ ယဆိကမိၣ် I expected our people to be like that နီၤမ့ၢ်နီၤ. အဃိန့ၣ် လၢနၤအဲၣ်ယူၤတၢ်ဂ့ၢ်တခါန့ၣ် ဖဲမုၢ်ကီၢ်ဒီး ယလဲၤတဲအီၤလၢ လၢခံလၢလာ်န့ၣ် ဒ့မုၣ်အဝဲဒၣ် အဝဲအက affected န employment သ့ၣ်သ့ၣ်, တၢ်ဖံးတၢ်မၤလၢနခးဃုထၢသ့ၣ်သ့ၣ်, ဒီးအဝဲက affect တၢ်န future အဝဲ life သ့ၣ်သ့ၣ်မ့ၢ်နီၤ, တၢ်ဂ့ၢ်လၢနမၤသ့ၣ်တဖၣ်အံၤ, အဃိသတးန့ၣ် အဝဲနၢ်ပၢၢ်လီၤ, အဝဲနၢ်ပၢၢ်ဝဲကကၠီဒီးတၢ်သးန့ၣ် ကဘၣ်လဲၤတဲအီၤလၢတၢ်သ့တၢ်ဘၣ်ဒီး နကဘၣ်လဲၤ support လၢအဂ့ၤန့ၣ် အဝဲမၤဝဲလၢအဂ့ၤလီၤ. အဃိန့ၣ် ယအဲၣ်ဒိးလၢအ fan မ့ၢ်ဂ့ၤ, အ follower မ့ၢ်ဂ့ၤ, သုမ့ၢ်တဘၣ်သး follow, သုမ့ၢ်ဘၣ်သးလၢအဝဲဟးမၤလၢတဂ့ၤတဝါန့ၣ် သုမ့ၢ်တဘၣ်သး follow ဘၣ်ဟီဒ်န့ၣ် follow တဂ့ၤ. ပှၤတဂၤန့ၣ် အဝဲအံၤ ဘၣ်သ့ၣ်န့ၣ် နမ့ၢ်လဲၤတဲဘၣ်အဖုးအီၤလၢ မၤသံလီၤနသး, အဝဲမၤသံလီၤအသးသ့ၣ်သ့လီၤ. ဘၣ်မနုၤဃိသးလဲၣ် ပှၤသ့ၣ်တဖၣ်န့ၣ် အဝဲအိၣ်ဒီး အဝဲအသးတၢ်ဆိကမိၣ်န့ၣ် အတမၤဘၣ်. အဝဲအသးတၢ်ဆိကမိၣ်န့ၣ် အဲၣ်ဒိးလၢမၤမုာ်ပှၤသးလီၤ. အဝဲလၢအကစၢ်သးကမုာ်အဂီၢ်န့ၣ် အတဝဲသ့ၣ်တသ့ၣ်ညါလီၤအသးဘၣ်. အဃိသတးန့ၣ် ယအဲၣ်ဒိးလၢ နသုမ့ၢ်အဲၣ်အီၤန့ၣ် အဝဲဒၣ်ဝံသးစူၤနီၤ, အဝဲဒၣ်ဂုာ်ကျဲးစၢး ကၠီကဖီထီၣ်အီၤ ပှၤကညီဒ်န့ၣ်တဂၤန့ၣ် အရ့ဒိၣ်မး, အရ့ဒိၣ်မး. ပှၤဒ်န့ၣ်တဂၤန့ၣ် အဝဲဒၣ်အသးန့ၣ် အိၣ်လၢနံၤထံထံလၢနံၤထံထံန့ၣ် ပကတဲဒိ ပဝဲဒၣ်ယၤနာ်က့တဘျီတခီၣ်န့ၣ် ပသးမ့ၢ်စိာ်န့ၣ် ယအိၣ်မူတမုာ်လၢၤဘၣ်. ပှၤမးန့ၣ် ပကဲပှၤကညီလၢ very strong မ့ၢ်နီၤ, န့ၣ်မးန့ၣ် တၢ်ဆိကမိၣ်ဒ်န့ၣ်န့ၣ် ဟဲထီၣ်လၢပခိၣ်နူာ်ကိးပူၤဒံး. အဃိန့ၣ် ကဲသိးအီၤခီဒ်န့ၣ် အကဟဲထီၣ်လီၤ. ဒီးအဝဲဒၣ်ယအဲၣ်ဒိးတဲဘၣ်ပှၤကညီလၢ သုဘၣ်သး follow အီၤန့ၣ် follow အီၤဟီ, သုမ့ၢ်ဘၣ်သးလၢအဝဲဟးမၤတၢ်လၢတဘၣ်တပူၤဘၣ် ဘျီန့ၣ်ပှၤကညီတနီၤန့ၣ် လဲၤတဲဝဲဒၣ်ယဲအံၤ, နကဘၣ်ပျးသး, ယထံၣ်လၢ comment တနီၤမ့ၢ်နီၤ, နကဘၣ်ပျးသး နကဘၣ်မၤတၢ်ယဲန့ၣ်ယဲန့ၣ် ဘၣ်မနုၤဃိသးလဲၣ် သးမါန့ၣ်မၤတၢ်သ့ဘၣ်. ယအဲၣ်ဒိးတဲပှၤကညီလၢဟး comment တၢ်တဒူၣ်န့ၣ်, သုမါန့ၣ်မၤတၢ်မ့ၢ်သ့န့ၣ် တၢၢ်ဝံၤလဲၤဃံလ့ၣ်ဃဲသဲမုၢ်န့ၣ်, မၤဟးဂီၤပှၤညီတဂ့ၤ. ဒီးအဝဲ drama တဒူၣ်အံၤ အဝဲတကတၢၢ်နီတထံၣ်လၢၤဘၣ် လၢယဆိက့ယလီၤဘှံးလၢာ်လံ, ယလဲၤစးထီၣ်တၢ်ခိ အဝဲစးထီၣ်ခိအါမး ယတသ့ၣ်ညါဘၣ်, ယဘၣ် blame လီၤ ယကစၢ်သးခဲလၢာ်လီၤ ခဲခဲအံၤန့ၣ်. အဃိန့ၣ် မံဧါ, live တကဲဘၣ်တနံၤညါအံၤ. အဃိသတးန့ၣ် တမ့ၢ်လၢ ယမါမၤတၢ်တသ့ဘၣ်, နကဘၣ်ပျးယၤဘီဒုန့ၣ်, နကဘၣ်ပျးအီၤဘျီအကမၤလိ, နသုမါမၤတၢ်မ့ၢ်သ့န့ၣ် ဃုပိာ်မုၣ်လၢအမၤတၢ်သ့န့ၣ်, မၤဟးဂီၤပှၤအဂၤတၢ်အိၣ်မူတဂ့ၤ. အဃိသတးန့ၣ် သုကဘၣ်သ့ၣ်ညါလီၤသုသး, ဒီးပှၤကညီလၢလဲၤ comment ဒၣ်, ယဘၣ်သးထံၣ်ဘၣ်သး 5G, ယဘၣ်သးထံၣ်ဘၣ်သး 5G, သုဘၣ်သးထံၣ် 5G န့ၣ် သုကစၢ် 5G ဝဲမး, သုပိာ်ခွါတဒူၣ်န့ၣ် သုထံၣ်တိာ်ဧါ, သုပိာ်မုၣ်တဒူၣ်န့ၣ် သုလံၣ်ပူၤပ့ၤဧါ. အဃိန့ၣ် တၢ်လၢပှၤကညီန့ၣ်မး ပ take advantage န့ၢ်တစဲး, သုကဘၣ် take တစဲး, သုကဟံးန့ၢ်တၢ်ခွဲးတၢ်ယာ်န့ၢ်တစဲး, သုကဘၣ်ဟံးတစဲးန့ၣ် အလီၢ်တအိၣ်ဘၣ်. တၢ်န့ၣ်ပှၤကိးဒၣ် bully, ပှၤကိးဒၣ် bully, သုမါမၤတၢ်တသ့ဘၣ်, လဲၤလၢပှၤ, သုမါမၤတၢ်တသ့ဘၣ်န့ၣ် လဲၤလၢ YouTube န့ၣ်, လၢ Google န့ၣ်, သုဘၣ်သးဟအဝဲဒၣ် website ဧါ, သုဘၣ်သး website ဧါ. ပှၤကညီလၢအချီးတုၤလၢမၢပှၤဟးမၤတၢ်လၢတၢ်ဖီခိၣ်ဒူၣ်န့ၣ် ဒ်ဆိကမိၣ်ဒ် website ဒ်ကသ့ၣ်ညါဝဲဒၣ်လံအသိးနီၤ. အဃိသတးန့ၣ် ပှၤကညီန့ၣ် ပမၤဂ့ၤအီၤမ့ၢ်တသ့ဘၣ်န့ၣ် ပတဘၣ်လိၣ်လဲၤမၤအါထီၣ်န့ၢ်အတၢ်ကီတၢ်ခဲဘၣ်. သုနၢ်ပၢၢ်လံဧါ. နီၢ်နီၢ်တဟါညါန့ၣ် တဘၣ်သးတဲလၢၤဘၣ်. ယကွၢ်လီၤ Facebook ဒီး ဟီၣ်တဂၤဝံၤတဂၤ, တဂၤဝံၤတဂၤ, ဟဲ, တၢ်ဒုးအံၤတၢ်မတၤဒုလဲၣ်. အဃိသတးန့ၣ် ဝဲဒၣ်ပကလဲၤတဲလၢနၤအဲၣ်ယူၤအကမၣ် အမၤသးကဲကဲန့ၣ်တဘၣ်ဘၣ်မး နလဲၤတဲအီၤတသ့ဘၣ်. အဝဲကဲပှၤကညီလၢ အဝဲဒၣ် အဝဲကဲပှၤကညီလၢ အဝဲ ပကတဲလဲၣ်နီၤ အကစၢ်တဲလီၤတၢ်လီၤ အိၣ်လၢ mental health issues. အဃိသတးန့ၣ် those things are very serious. You can't play with that. No, you can't play with that. So အဃိသတးန့ၣ် ယအဲၣ်ဒိးတဲလၢ သုမါမၤတၢ်တသ့ဘၣ် ဃုသုမါလၢအမၤတၢ်သ့န့ၣ်, သုမါဘီၣ်ဧါ, သုကွံာ်ထီၣ်လၢမူခိၣ်တတုၤဘၣ်, သုကွံာ်လၢလီၢ်မံကပၤတန့ၢ်ဘၣ်ဟါ. ဃုလၢအဃဲၤန့ၣ်, ဃုဒီးလၢအဃဲၤန့ၣ် သုတဲလီၤလၢအဘူးဒီးမၤတမုာ်ဘၣ်, ဃုဒၣ်ဒီးလၢအတီၢ်န့ၣ်, အဝဲန့ၣ်န့ၣ် ကွၢ်သုတၢ်ဃုထၢလီၤ, မၤဟးဂီၤပှၤအဂၤတၢ်အိၣ်မူတဂ့ၤ, မၤဟးဂီၤပှၤအဂၤ အသူးသ့ၣ်အလၤကပီၤတဂ့ၤ, မၤဟးဂီၤပှၤအဂၤ အဝဲဒၣ် အ image for the future တဂ့ၤ. ပတဲဒိကဲကဲအံၤ ဟဲနၤအဲၣ်ယူၤန့ၣ် န့ၢ်အဝၤလၢအဲၣ်အီၤဂ့ၤမး, တၢ်ပှ့ၤန့ၢ်အီၤလၢဟံၣ် တၢ်ပှ့ၤန့ၢ်အီၤလၢဃီကၢ်နၤလီၤ. အကဲဝဲဒၣ် ပိာ်မုၣ်တမ့ၢ်ခဲလၢာ်ဘၣ်နာ်က့န့ၣ် အဝဲကဲဒၣ်ပှၤကညီတဂၤလၢအတၢ်ဘူၣ်ဂ့ၤ, အဝၤမၤတၢ်မၤကစၢ်အိၣ်ဘၣ်လၢဟံၣ်လီၤ. ပှၤပိာ်မုၣ်တနီၤန့ၣ် ကဲပိာ်မုၣ်ဒၣ်လဲာ်မးန့ၣ် အတၢ်ဘူၣ်တဂ့ၤထဲသိးအီၤဘၣ်, အိၣ်ဒီဒူၣ်လၢဝၤအဝဲအဝၤန့ၣ် ဘၣ်လုၢ်အီၣ်အိၣ်ဒံးတနီၤနီၤန့ၣ် ဝၤမၤကစၢ်ဘၣ်မၤအိၣ်ဒံး အီၤန့ၣ် အဝဲအ့စ့လီၤ, အဝဲအိၣ်ဘၣ်မုာ်မုာ်ကုၢ်ကုၢ်လံ. အဝဲအိၣ်ဘၣ်မုာ်မုာ်ကုၢ်ကုၢ်လံ, အဃိန့ၣ် အဝဲကဲဒၣ်ပှၤကညီတဂၤလၢအတၢ်ဘူၣ်ဂ့ၤလံ, လဲၤမၤဟးဂီၤအီၤတက့ၢ်. သုလီၤကီ sex XX movie လဲၤလဲၤအဝဲဒၣ် YouTube ပူၤန့ၣ် သုလီၤကီ အီ ယမါန့ၣ် ယမၤတၢ်တသ့ဘၣ်, ယမၤအခံပူၤတသ့ဘၣ်, ယဘၣ်မၤယလဲၣ်, ဂီၤမးဂီၤန့ၣ် လဲၤပှ့ၤန့ၢ်လဲၤထံၣ်တုၤန့ၣ်ဂီၤန့ၣ် သုဂီၤကဒါဒီးလၢခံဒီး, မၤခီတၢ်သးတဘၣ်မ့ၢ်သုမၤဟးဂီၤပှၤညီဘၣ်, ပှၤဒ်န့ၣ်တကလုာ်န့ၣ် သုကဘၣ်နၢ်ပၢၢ်အီၤ, သုကဘၣ်ဟ့ၣ်အီၤလၢတၢ်ကူၣ်သ့ဟီ, သုလဲၤ support အီၤန့ၣ် သုကဘၣ် support အီၤလၢတၢ်လၢအဂ့ၤန့ၣ် အဝဲဂ့ၤလီၤ. အဝဲတကဲပှၤအၢဘၣ် နလဲၤတဲဒၣ်လၢအီၤန့ၣ်, ဝံၤန့ၣ်နလဲၤတဲကမၣ်ဘၣ်အီၤလၢခါဆူညါန့ၣ် အဝဲဒၣ်နကမၤဘၣ်ဒိ န employment မ့ၢ်ဂ့ၤနီၤ လၢနဃုတၢ် အဃိသတးန့ၣ် အဝဲအနၢ်ပၢၢ်ဝဲရှဲရှဲလီၤ. ဖးညီညါ အတကဲသိးဒီး တၢ်လၢ ဒ့မုၣ်နၤအ့ယူၤန့ၣ် အဝဲတကီခဲကဲသိးဒီး Sky မူသ့ၣ် မုၢ်မုၢ်အ့သ့ၣ် မူတီတီသ့ၣ် လါစိသ့ၣ်တဒူၣ်န့ၣ်ဘၣ်. အဝဲကဲဝဲဒၣ်ပှၤဖိသၣ်ညါကၢ်တဂၤလၢနတဲဘၣ်တၢ်ညီကတၢၢ်လီၤ. ကဲသိးဒီးပှၤဟဲတဲဘၣ်ပဃးဘၣ်ညီလီၤ ပတကနၣ်ဘၣ်တၢ်ကလုၢ်ဘၣ်. နထံၣ်ဧါ, အဝဲန့ၣ် လီၤဆီ အဃိန့ၣ် ပှၤကညီလၢကဲ fan သ့ၣ်တဖၣ်န့ၣ်နီၤ, ဝံသးစူၤ လဲၤဟ့ၣ်ဂံၢ်ဟ့ၣ်ဘါအီၤတၢ်လၢအဂ့ၤ, ဒီးလဲၤဟ့ၣ်ဂံၢ်ဟ့ၣ်ဘါအီၤတၢ်လၢအဘၣ်, ဘၣ်မတၤဒ်အဃိသတးလဲၣ်, တၢ်လၢပှၤတဘျီတခီၣ်န့ၣ် တၢ်ဟ့ၣ်ဂံၢ်ဟ့ၣ်ဘါလၢကျိၣ်စ့မးန့ၣ် တၢ်ဟ့ၣ်ဂံၢ်ဟ့ၣ်ဘါန့ၣ် အဝဲကဲဝဲဒၣ် အသဟီၣ်ဒိၣ်ဒံးမ့ၢ်နီၤ. You cannot complain what? ဟါ, နဟဲကွဲးမတၤဒ်လဲၣ်. ဟဲထီၣ်လၢ live ခိၣ်အံၤ ယကဖီၣ်တံၢ်နမဲာ်သၣ်ဒီး ယကလၢ်နၤ စုတံၢ်စုထွဲ စုတံၢ်စုထွဲ နနၢ်ကုလီၤတဲာ် နနၢ်န့ၢ်ခံလီၤတဲာ် နမဲအီၤဒီးလီၤတဲာ်ခဲလၢာ်တဒံ. ယတဲဒၣ်မ့ၢ်မ့ၢ်နီၢ်နီၢ် နဟဲမၤအ့န့ၢ်အီၤယသးနီတဂၤတဂ့ၤ, ယမံဂဲၤဆၢထၢၣ်နီၤတၢ်အံၤ. မံဂဲၤဆၢထၢၣ်, မ့ၢ်ဟူနၤခါန့ၣ် အဝဲကယံာ်ထီၣ်အဃိန့ၣ် ပမၤဘၣ်ပဟူဘၣ်န့ၣ်အံၤ. ယမ့ၢ်ထံၣ်ဝဲဟီၣ်လီၤ ယဆိက့လီၤယဲ. အဃိသတးန့ၣ် ယအဲၣ်ဒိးတဲဝဲဒၣ်ဒ်န့ၣ်မ့ၢ်နီၤ, တၢ်လၢတဂ့ၤဘၣ်န့ၣ် လဲၤဝဲဒၣ်တဂ့ၤ, ပဘၣ်နၢ်ပၢၢ်အီၤ, ပဘၣ်နၢ်ပၢၢ်အီၤ. We need to understand a feeling. နဝဲလၢ second night shift ဝဲလဲၣ်ဒ့မုၢ်, နီၢ်နီၢ်ဝဲလၢ first shift လီၤ, 3 to 3, ဟဲက့ၤလီၤဒီးမံကမၣ်သး 3 နၣ်ရံၣ်, မံကမၣ်သး 3 နၣ်ရံၣ် ဂဲၤဆၢထၢၣ်ဆိသးတဟါညါတလါအံၤဘၣ်, ဘၣ်မနုၤအဃိသးလဲၣ်, အဝဲဒၣ်ပက take a distance တစဲးဖိလၢ social media, ဘၣ်ဆၣ်သနာ်က့ ပဘၣ်တဲလီၤအဃိသတးန့ၣ်, ဒီးလၢတၢ်န့ၣ်အဖီခိၣ်န့ၣ် ဘၣ်မနုၤအဃိသးလၢ ဒ့မုၢ်နၤအ့ယူၤန့ၣ် အဝဲဒိးန့ၢ်ဘၣ်ဝဲဒၣ် anxiety လဲၣ်န့ၣ်, ဒီး depression သ့ၣ်တဖၣ်ဒီး mental health issues န့ၣ် ခီဖျိလၢတၢ်ဂီၤသ့ၣ်တဖၣ်နီၤ, ခီဖျိလၢတၢ်ဂီၤသ့ၣ်တဖၣ်လၢ အဝဲတဲသကိးဘၣ်တၢ်လၢဖိသၣ်ခွါမ့ၢ်ဝဲဒိးန့ၢ်လီၤ ဝဲဟးရၤလီၤလၢ media ပူၤလီၤ အကဲထီၣ်က့ၤအတၢ်ဆိကမိၣ်အတၢ်ဆိကမိၣ် ဒ်န့ၣ်လီၤ. ပှၤပိာ်မုၣ်ဖိဒီဒူၣ်ဒီထၢလၢယထံၣ်ဘၣ်န့ၣ် ကဲသိးဒီးလၢမံဃုာ်လၢတၢ်အဲၣ်တီတသ့ၣ်ညါဘၣ် တၢ်အဲၣ်တီဒိခူသူၣ်န့ၢ်တၢ်ဂီၤအိၣ် မံဃုာ်လၢတၢ်အဲၣ်တီ ဟၢခံဂၤလၢသဘီ အဝဲဒၣ်တၢ်တူၢ်လိာ်မုာ် တၢ်သးဝဲသ့ၣ်တဆိကမိၣ်လၢမုၢ်တနံၤန့ၣ် အတၢ်အဲၣ်တီန့ၣ် အဝဲကအၢကဒါလၢအဖီခိၣ်လၢခးရၤလီၤဘၣ် ဒီးအဝဲတဆိကမိၣ်ဒၣ်လၢအတၢ်အဲၣ်တီန့ၣ် ကဟးဆှၢန့ၢ်ပှၤညီက့ၤဘၣ် အိၣ်က့ၤ တကဲန့ၣ်အဃိသတးန့ၣ် လၢခံဘျီဒုးတၢ်ဂ့ၢ်န့ၣ် မ့ၢ်တအဲၣ်ပှၤညီလီၤအလီၢ်ဒုးန့ၣ် ပှၤဆ့ဆးအဝဲသ့ၣ်လၢ အဝဲဒၣ် ယကပာ်လီၤနတၢ်ဂီၤကဲအံၤကဲန့ၣ် မတၤဒ်လဲၣ် အဲၣ်တဝံၣ်ဘၣ်နာ်က့ ဘၣ်အဲၣ်န့ၢ်ဆူၣ်တူၢ်သံသးလၢတၢ်မဲာ်ဆှးအဃိန့ၣ် နထံၣ်ဧါ. အဃိန့ၣ် ယအဲၣ်ဒိးတဲဒၣ်သးပိာ်မုၣ်ဖိမ့ၢ်ဂ့ၤ ပှၤမုၣ်ပှၢ်မ့ၢ်ဂ့ၤ ပှၤမုၣ်ပှၢ်တနီၤနီၤက့ၤမၤသးဘၣ်အၢအိၣ်စ့ၢ်ကီးလီၤ. တမ့ၢ်ထဲလၢဖိသၣ်လၢအတနၢ်ပၢၢ်တၢ်ဘၣ် တမ့ၢ်တနီၤနၢ်ပၢၢ်တၢ်လီၤ ပှၤသးပှၢ်တနီၤနီၤလၢ အဝဲဒၣ်အဃိသတးန့ၣ် တနီၤနီၤန့ၣ် ဘၣ်အၢညါန့ၣ် ဘၣ်န့ၣ်ဒိတၢ်ဂီၤန့ၣ်မး အဝဲဒၣ်ဖးဘၣ်အၢညါ ဒီးပှၤဟဲဆၢဒ်ပှၤဟဲဆၢန့ၣ် အဒီဒူၣ်လၢမတဂၤမတဂၤနီၤ ပတဲဘၣ် ပတဟးရၤလီၤပှၤဂ့ၢ်ယဲန့ၣ်ဘၣ် တၢ်သ့ၣ်တဖၣ်န့ၣ် အဝဲကဲထီၣ်ဒၣ်ပှၤတၢ်မဲာ်ဆှးဘီဒုး ပှၤကဲထီၣ် anxiety ပှၤမၤသံလီၤသးသ့မးနီၤ ဖးပှၤညီလၢသူၣ်တဆူၣ်သးတဆူၣ်ဘၣ်သ့ၣ်တဖၣ်န့ၣ် တနီၤနီၤန့ၣ် အဝဲကဲထီၣ်နီၢ်ဆိလၢ အဝဲ ပကတဲလၢတစိၤကဲသိးဒီးလၢအတူၢ်ဘၣ်က့ၤဝဲတၢ်မဲာ်ဆှးသ့ၣ်တဖၣ်န့ၣ် တုၤလၢကခဲကဲသိးဒီးလၢပဟ့ၣ်နၤသု ပဟ့ၣ်နၤအဒိအဘူးကတၢၢ်ဖဲလၢဒ့ဖိ အဝဲဒၣ်ဒ့မုၢ်နၤအ့ယူၤန့ၣ်လီၤ. အဃိန့ၣ် အဝဲဒၣ် နသုကဘၣ်နၢ်ပၢၢ်မးနီၤ ဒီးပှၤဖိသၣ်မုၣ်ဖိတနီၤနီၤနာ်က့ဂ့ၤ ဝံသးစူၤ သုမ့ၢ်ဟးမံဃုာ်ဘၣ်လၢသုတၢ်အဲၣ်တီမ့ၢ်ဂ့ၤန့ၣ် တၢ်ဂီၤန့ၣ် သုတဘၣ်လိၣ်မၢ သုတၢ်အဲၣ်တီအဒိဘၣ် ပှၤကအၢလၢသုဖီခိၣ်ဆံးလဲၣ် ဒီးပှၤအဲၣ်သုနာ်က့န့ၣ် ပှၤကအဲၣ်သုလၢကျဲမနုၤတဘိလဲၣ် ဝံၤန့ၣ် ပှၤအဲၣ်သုလီၤ တမ့ၢ်လၢပှၤအဲၣ်သုမိၢ်နီၢ် ပှၤဟဲမံဃုာ်သုယဲန့ၣ်ဘျီန့ၣ် ပှၤဟဲဒိတၢ်ဂီၤလၢသုမ့ၢ်ဝံၤန့ၣ် ပှၤဟးရၤလီၤ ပှၤဟးဆှၢန့ၢ်ပှၤသကိး ပှၤသကိးဆှၢကဒါတကၠီဘျီ မ့ၢ်ထီၣ်လၢ live ခိၣ်ဘျီန့ၣ် သုဟးတဘူၣ်က့ၤတဘူၣ်မတၤဒုတဘူၣ်အလီၢ်န့ၣ် နသုအဝဲကဲထီၣ်က့ၤလၢတၢ်မဲာ်ဆှး ဘီနသုကဲထီၣ်ကဒါ depression သ့သ့မးနီၤ တၢ်အိၣ်မူဟးဂီၤသ့ အဃိသတးန့ၣ် ယအဲၣ်ဒိးတဲလၢ ပှၤကညီတဂၤန့ၣ် အမူတံၤအသးလၢအ reputation မၤယဲန့ၣ်ဂ့ၤ သုမ့ၢ်မၤယဲန့ၣ် သုကဘၣ်တူၢ်ဘၣ်ဖးန့ၢ်ညါ သုကဘၣ်တူၢ်ဘၣ်ဖးန့ၢ်ညါ ပှၤကညီတနီၤန့ၣ် အ depression က့ၤ ပှၤကညီတနီၤန့ၣ် အဝဲဒၣ်အတၢ်ဆါ အ depression အီၣ်ကဒါအီၤလၢခီဖျိလၢ တၢ်ဂ့ၢ်ကဲန့ၣ်ဒီဒူၣ်လီၤ. ဒီးမၤသံလိာ်သးလၢတၢ်ဂ့ၢ်ကဲန့ၣ်ဒီဒူၣ်လီၤ. ဒီးပိာ်ခွါလၢအဲၣ်ဝဲဒၣ်တကဲဘၣ်နာ်က့ ခီဖျိလၢတၢ်ဂီၤတဘ့ၣ်အဃိ ပှၤဆ့ဆးအဝဲသ့ၣ်လၢပှၤကရၢ်လီၤန့ၣ် အဲၣ်တကဲဘၣ် ဘၣ်အဲၣ် မၤဟးဂီၤလီၤက့ၤ သးသမူတစိၤသး ပဝဲတဆၢလီၤ ဘၣ်လဲၤဝဲဒၣ်ကဲန့ၣ် အဃိန့ၣ် သုကဘၣ်ပလီၢ်သးလၢတၢ်သ့ၣ်တဖၣ်န့ၣ် သုကဘၣ်ပလီၢ်သးလၢတၢ်သ့ၣ်တဖၣ်န့ၣ် ဝဲဒၣ်ဖဲအံၤနာ်က့ ပနၢ်ဟူဘၣ်လီၤဒ့မုၣ်တဂၤနာ်က့န့ၣ် ပတကိးထီၣ်အမံၤဘၣ်နီၤ အဝဲလၢတၢ်ဂ့ၢ်သ့ၣ်ဟ တၢ်ဟ အဝဲဒၣ်ဟ တၢ်ဂ့ၢ်သ့ၣ်တဖၣ်န့ၣ် တၢ်ဂ့ၢ်သ့ၣ်တဖၣ်န့ၣ် ခီဒုန့ၣ် ပအဲၣ်ဒိးတဲလၢ အဝဲဒၣ် ပထံၣ်ဘၣ်လၢ လက်တွေ့လီၤမးနီၤ တနီၤနီၤန့ၣ် အဝဲကဲထီၣ်သးစဲန့ၣ်ဘီဒု အဝဲ တဲက့ၤတၢ်တနီၤမုာ်လၢၤဘၣ် အိၣ်က့ၤနထံၣ်ဧါ ဘျီဝဲမ့ၢ်တဲအီၤတဲန့ၣ်ဘျီဝဲတဲန့ၣ်ဘျီဝဲတနၢ်ပၢၢ်တၢ်ဝဲတသ့ၣ်ညါဘၣ် ဝဲလွဲၢ်ကဲန့ၣ်ဘျီဒု လၢခံလီၤပှၤတနၢ်ပၢၢ်ဘၣ် ပှၤညီတနီၤတသ့ၣ်ညါအဂ့ၢ်ဘၣ်ဒ်န့ၣ်ခီဒုဒီး ပှၤလဲၤတဲဆၢဘၣ်အီၤ ပှၤလဲၤဆိၣ်ဘၣ်အီၤ ပှၤလဲၤထုဘၣ်အီၤ ပှၤလဲၤကိးဘၣ်အီၤလၢဃဲသဲမုၢ် လဲၤကိးဒီဒူၣ်မးနီၤ အဃိသတးန့ၣ် သုကဘၣ်ပလီၢ်သုသးလၢတၢ်သ့ၣ်တဖၣ်န့ၣ် လၢခံန့ၣ် သုကဲထီၣ်ကဒါ anxiety သ့, သုကဲထီၣ်ကဒါ တၢ်ဆိကမိၣ်ဆိကမးသ့သ့အဃိန့ၣ်နီၤ တၢ်ဂ့ၢ်သ့ၣ်တဖၣ်န့ၣ် အဝဲရ့ဒိၣ်မး scam ဘၣ်သးတဲသုန့ၣ်နီၤ. ဝံၤန့ၣ် အစိဒီးတနီၤနီၤလၢယိၤကီၢ်ပူၤနာ်က့န့ၣ် ခဲခဲန့ၣ် ပှၤဟဲဆှၢန့ၢ်အတၢ်ဂီၤတၢ်ဖီၣ်အိၣ်ဒီဒူၣ်မးနီၤ. အဝဲဒၣ်အစိဒီးတမ့ၢ်ကဘၣ်ဟးလံလါယဲန့ၣ်အိၣ်က့န့ၣ် ယအဲၣ်ဒိးတဲလၢသုညါဘီၣ်ဒီး သု future အိၣ်ဒီဒူၣ်ဒီး မၤဟးဂီၤလီၤသု image တဂ့ၤ. ယအဲၣ်ဒိးတဲလၢတခါန့ၣ် တၢ်လၢပကကဲထီၣ် celebrity မ့ၢ်ဂ့ၤ, ပကကဲထီၣ်တၢ်အိၣ်ဖှိၣ်သရၣ်မ့ၢ်ဂ့ၤ, ပကကဲထီၣ်ခိၣ်နၢ်မ့ၢ်ဂ့ၤန့ၣ် ပ reputation န့ၣ် အဝဲက့ၤ affect ကဒါပှၤ က့ၤဘၣ်ဘၣ်ဒိဘၣ်ထံးကဒါပှၤလၢပ future ဒီဒူၣ်. ကဲသိးဒီးလၢ အဝဲဒၣ်နထံၣ် အတၢ်အိၣ်ဖှိၣ်သရၣ်တနီၤထီၣ်လံာ်စီဆှံကၠိဖျိလံ, ဘၣ်သးပာ်စုတကဲလၢၤဘၣ်လံ. ပှၤက့ၤကွၢ်ကဒါက့ၤအတၢ်အိၣ်မူတဆီတဆီတဆီန့ၣ် ကြၢးပာ်စုတကြၢးပာ်စုန့ၣ် ပှၤတပာ်န့ၢ်လၢၤအစုလၢၤဘၣ်အိၣ် လၢတၢ်ဂ့ၢ်မနုၤလဲၣ်. တၢ်လၢအဝဲကဲထီၣ်သးလီၤအီၤသ့ၣ်တဖၣ် တၢ်လၢအမၤဝဲဒၣ်သ့ၣ်တဖၣ်န့ၣ် အဃိန့ၣ် သုမ့ၢ်တအဲၣ်ဒိးလၢသု future နသု career ဟးဂီၤဘၣ်န့ၣ် ယအဲၣ်ဒိးလၢသုနၢ်ပၢၢ်လၢ တၢ်လၢလၢသုမၤန့ၣ် ကက့ၤ affect သုလၢ future ဧါ တက့ၤ affect ဘၣ်ဧါ. ပှၤကညီလၢတူၢ်ဘၣ်သ့ၣ်တဖၣ်န့ၣ် ဝံၤလံန့ၣ်ဝံၤလံ, ပတအဲၣ်ဒိးလၢအါထီၣ်လၢၤဘၣ်. ပတအဲၣ်ဒိးလၢအါထီၣ်လၢၤဘၣ်ကဲန့ၣ် လီၤပျံၤရၤမး ပှၤကညီခဲခဲအံၤန့ၣ် ပှၤကညီခဲခဲအံၤန့ၣ် တမ့ၢ်လၢအဝဲအဲၣ်နၤမိၢ်နီၢ်ဘၣ်. အဝဲသ့ၣ် သူပှၤကညီအိၣ်လီၤ. တနီၤနီၤန့ၣ် လဲၤအဲၣ်လၢတၢ်ပိာ်မုၣ်တဂၤန့ၣ် လိၣ်ဘၣ်ကျိၣ်လိၣ်ဘၣ်စ့, လဲၤမံဃုာ်ဝဲဝံၤ, ဝံၤဒီးတုၤလၢလိၣ်ဘၣ်ကျိၣ်လိၣ်ဘၣ်စ့အခါဃီဒုန့ၣ် အဆ့ဆီၣ်ဝဲဒၣ်လၢတၢ်ဂီၤလၢအဒိလၢတၢ်ပိာ်မုၣ်တဂၤန့ၣ်လၢ အဝဲဒၣ်ဟံၣ်ပူၤဧါ လၢမံဃုာ်လိာ်သးခါလၢ hotel ပူၤဧါ မ့ၢ်ဝံၤလီၤဒု တဲဒၣ်အၢ နမ့ၢ်တဟ့ၣ်ယၤစ့ပှဲၤန့ၣ်ပှဲၤန့ၣ်ဘၣ်န့ၣ် ယကပြၢလီၤနတၢ်ဂီၤ ဘျီဘၣ်လဲၤဟ့ၣ် အဝဲကဲထီၣ်သးကဲန့ၣ်အိၣ်အဃိန့ၣ် ပလီၢ်သုသးပှၤပိာ်မုၣ်ဖိသ့ၣ်တဖၣ်န့ၣ် ပှၤပိာ်ခွါဖိသ့ၣ်တဖၣ်န့ၣ်လီၤ. ပှၤပိာ်ခွါမးဘၣ်ပျံၤကဒါပှၤပိာ်မုၣ်အိၣ်ဒံးခဲခဲန့ၣ် အဝဲဒၣ်တၢ်ပိာ်ခွါအိၣ်တဂၤနာ်က့န့ၣ် အပျံၤလၢတၢ်ပိာ်မုၣ်ဂၤန့ၣ် က post လီၤအထံၣ်အဂီၤ, တၢ်ပိာ်မုၣ်ဂၤန့ၣ် က post လီၤဝဲဒၣ်လၢအဝဲသ့ၣ်မံဃုာ်လိာ်သးအဂီၤန့ၣ် အံၤ တၢ်မုၣ်ဂၤန့ၣ် ဆ့ဆီၣ်န့ၣ် အဘၣ်ပျံၤတၢ်လဲလိာ်အိၣ် ဝဲန့ၣ်ပိာ်ခွါနီၤ လဲၤတွံၢ်လီၤအံၤတဲသု အိၣ်ဖဲဖဲအံၤလီၤ. အဃိသတးန့ၣ် သုဘၣ်က့ၤဆိကမိၣ်ကဒါခဲခဲန့ၣ် ပိာ်မုၣ်နာ်က့ရၤရၤ ပိာ်ခွါနာ်က့ရၤရၤလီၤ. တမ့ၢ်လၢပှၤဟးဒိပှၤတၢ်ဂီၤန့ၣ် ထဲလၢပိာ်ခွါဘၣ်. ပိာ်မုၣ်နာ်က့ ဒိဘၣ်ဝဲတၢ်ဂီၤဘျီန့ၣ် ဆ့ဆီၣ်ကဒါပှၤညီ ဝံၤန့ၣ် ပှၤဘၣ်ဆှၢန့ၢ်စ့လဲလိာ်အိၣ်ဒီဒူၣ် ဘျီဒိပာ်တၢ်ဂီၤမ့ၢ်လီၤဒ်န့ၣ် ပှၤကဘၣ်တဲဂ့ၤအီၤ ပှၤမ့ၢ်တတဲဂ့ၤအီၤလၢတၢ်ပိာ်ခွါလၢအသီတဂၤဘၣ်အခီဒ်န့ၣ် အဝဲသ့ၣ် ကဖိးလီၤဝဲတၢ်ဂီၤ လၢဝဲတဂၤပျံၤတၢ် ပျံၤတၢ်ဘျီန့ၣ်တူၢ်လဲလိာ် အဃိသတးန့ၣ် nobody deserve it. ပှၤတဂၤမးလၢတကြၢး အဝဲဒၣ် ပှၤကဘၣ် expose အီၤကဲန့ၣ်ဘၣ်. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲဝဲသ့ၣ်တၢ်တမံၤ တၢ်အမဲရကၤကီၢ်နီၤ အဝဲန့ၣ်ပှၤကညီလၢ expose သု သုမ့ၢ်သ့ၣ်ညါန့ၣ် နသုတၢ်ခွဲးတၢ်ယာ်အိၣ်လၢလၢပှဲၤပှဲၤလၢသုကစူၣ်အီၤလၢလီလီၤ. သုကစူၣ်အီၤလၢတၢ်သိၣ်တၢ်သီအဖီလာ်လီၤ. အဃိန့ၣ် သုတဘၣ်လိၣ်ပျံၤတၢ်ဘၣ်. အမ့ၢ်ဆ့ဆီၣ်သုန့ၣ်တဲအီၤန့ၣ် မၤလီၤခီ သုကမဲာ်ဆှးတဘျီလၢတၢ်သ့ၣ်တဖၣ်န့ၣ် ပှၤကဘၣ်က့ၤကွၢ်လိကဒါလၢခါဆူညါအိၣ်ဒီဒူၣ် ပှၤဂီၤန့ၣ် နဟးပာ်လီၤတန့ၢ်ဘၣ်. နပာ်လီၤပှၤဂီၤန့ၣ် ပှၤမ့ၢ်သ့ၣ်ညါန့ၣ် အဝဲဒၣ်ပှၤစူၣ်နၤန့ၣ်လီၤ. အဃိသတးန့ၣ် ပှၤကညီလၢဟးပာ်လီၤပှၤဂီၤသ့ၣ်တဖၣ်န့ၣ်မ့ၢ်ဂ့ၤ, ပှၤမ့ၢ်တစူၣ်သုခဲခဲဘၣ်နာ်က့န့ၣ် သုတဘၣ်ဆိကမိၣ်လၢနသုန့ၣ် နသုပူၤဒံးဘၣ်နီၤ. ပှၤတမၤသုဒံးဘၣ်န့ၣ် သုတဘၣ်လိၣ်ပာ်ဒိၣ်လီၤသုသးဘၣ်. အံၤပတဲဒိတၢ်ပိာ်မုၣ်န့ၣ် တဲကပၢလီၤတၢ်ပိာ်ခွါန့ၣ် တၢ်ပိာ်ခွါန့ၣ် ဟဲတဲယၤအိၣ်တဘျီတဲဒၣ် အံၤ အမ့ၢ်တဲလၢကဖိးလီၤသးတၢ်ဂီၤန့ၣ် သးမ့ၢ်ဆှး မၢအဖိးလီၤ အဖိးလီၤဝံၤန့ၣ် လဲၤတီၣ်ထီၣ်လၢပလံးန့ၣ် လဲၤတီၣ်ထီၣ်လၢပလံးန့ၣ် လဲၤတီၣ်လၢပလံးမ့ၢ်ဝံၤန့ၣ် ပလံးရှင်းထီၣ်ဝဲ ပလံးကရှင်းတဲသု, သုတလိၣ်ကိၢ်ဘၣ်သုအိၣ်လၢထံချၢကီၢ်ချၢ ပှၤမၤ တၢ်တမံၤမံၤလၢပှၤက expose နၤ ပှၤကဟးပာ်လီၤနတၢ်ဂီၤယဲန့ၣ် နတၢ်ခွဲးတၢ်ယာ်မ့ၢ်ပှၤနမ့ၢ်တဟ့ၣ်ဘၣ်န့ၣ် ပှၤတဂၤန့ၣ်န့ၣ် ဘၣ်လဲၤအိၣ်လၢထီၣ်ပှဲၤနံၣ်လဲၣ်, ကွၢ်လၢ constitution ကွၢ်လၢ law ကွၢ်လၢလံာ်အပူၤန့ၣ် အဃိန့ၣ် သုတလိၣ်အါနၢ်ပှၤညီနီတဂၤဘၣ် ပှၤမ့ၢ်မၤဘၣ်ဒိနသုသ့ၣ်လၤကပီၤတဆံးကဲန့ၣ်န့ၣ် ဟဲလၢဟီၣ်လၢယၢၤ ယတဲတဘၣ်နီတကၠိၢ်ဘၣ် ယတဲတသ့ယဘၣ်. ပှၤဟဲဟီၣ်လၢယၢၤန့ၣ် ကဘၣ်မ့ၢ်လၢပှၤပိာ်မုၣ်ဒီး ဝဲဟဲဟီၣ်လၢယၢၤလၢပှၤကပာ်လီၤအတၢ်ဂီၤန့ၣ် လၢပိာ်ခွါဘီဒု တဲက့ၤတဘၣ်လၢ ဘၣ်ကွၢ်ကဲဒီးယကဲန့ၣ် အိၣ်ဝဲဒၣ်လၢဘၣ်တဲ ဘၣ်ဟ့ၣ် ဘၣ်တဲအီၤလၢတၢ်သိၣ်တၢ်သီအဖီခိၣ် ဘၣ်ဟ့ၣ်ဂံၢ်ဘါအီၤလၢကျဲအဘိဘိန့ၣ် ဘျီခံခါတခါဒီး ပှၤကညီတနီၤန့ၣ် အမိၢ်အပၢ်န့ၣ် ကဲသရူးသရၣ်ဒီး ကဲပဒိၣ်ပပှၢ် ကဲဒီးလၢတၢ်အိၣ်ဖှိၣ်ဒီးကဲန့ၣ်ထံၣ်ဧါ. အဃိသတးန့ၣ် ပှၤကညီသုတဘၣ်လိၣ်, don't stress yourself out, okay? Don't stress yourself out. Let them do it. After they do it, you go after them. That's how you're gonna do. That's how you can change the people behavior. အဃိန့ၣ် ပဝဲဒၣ်ကဲသိးဒီးလၢပတဲ social media ပူၤတဒူၣ်အံၤန့ၣ် နၤတဲယၤတဲလီၤ. မူတတီတဲယၤ ယတဲမူတတီ, မူတတီတဲယၤနာ်က့တဘၣ်ခဲလၢာ်ဘၣ်, ဒီးဘၣ်သ့ၣ်ယတဲမူတတီနာ်က့တဘၣ်ခဲလၢာ်ဘၣ်. မုၢ်မုၢ်အ့တဲယၤ ယတဲမုၢ်မုၢ်အ့, မုၢ်မုၢ်အ့တဲယၤနာ်က့ဘၣ်သ့ၣ်တဘၣ်ခဲလၢာ်ဘၣ်, ယတဲအီၤနာ်က့ဘၣ်သ့ၣ်တဘၣ်ခဲလၢာ်ဘၣ်. နၤဘၣ်သးတဲနၤ ယၤဘၣ်သးတဲနၤလီၤ. That is different story. ပ play လၢ social media ဘၣ်ဃးဒီးလၢပှၤကညီလၢ outside of the personal ပှၤမ့ၢ်လဲၤမၤနၤဒ်န့ၣ်န့ၣ် အတန့ၢ်ဘၣ်. နပှၤမၤနၤဒ်န့ၣ်မ့ၢ်ဝံၤန့ၣ် အဝဲတၢ်သိၣ်တၢ်သီအိၣ်လီၤ. အဃိန့ၣ် ယအဲၣ်ဒိးတဲလၢသုတလိၣ် သူၣ်ဘၣ်ဖှီၣ်သးဘၣ်ဖှီၣ် ဟံးန့ၢ် anxiety ဘျီဒီး သုဘၣ်ပျံၤပှၤကတဒူၣ်န့ၣ် အက threat သုဘၣ်. ပှၤကညီလၢအက threat သုတဒူၣ်န့ၣ် ဘၣ်သ့ၣ်မးန့ၣ် ခိးအိၣ်ဖဲလဲၣ်မးတသ့ၣ်ညါဘၣ်. ဘၣ်သ့ၣ်ဆိးမးတလဲၤအိၣ်ဘၣ်နီတဘျီဘျီဒံးဘၣ်. အဃိန့ၣ် သုကဘၣ်မၤလိထီၣ် သုစူၢ်ပှၤညီန့ၢ်တုၤဒၣ်လဲာ်လၢပှၤဟဲတဲတရီတပါသုလၢ word တဲလၢပှၤဖိးလီၤနသုတၢ်ဂီၤတဂ့ၤ. အဃိသတးန့ၣ် သုကဘၣ်ဟံးန့ၢ်တၢ်သိၣ်တၢ်သီသ့ၣ်တဖၣ်န့ၣ် အဝဲန့ၣ် စကဲမူဘၣ်သးတဲဘၣ်သးပှၤကညီတနီၤနီၤန့ၣ် လၢတၢ်န့ၣ်အဖီခိၣ်န့ၣ် ပတဲဒီးလၢနသု လၢတၢ်န့ၣ်အဖီခိၣ်န့ၣ် ပတဲဒီးလၢနသု reputation သ့ၣ်တဖၣ် နသုတၢ်အိၣ်သးသ့ၣ်တဖၣ်န့ၣ် ဟးဂီၤဘၣ်ဒီးသုခါဆူညါ career ပတဲဒီးနၤ နကလဲၤထီၣ်ဒၣ် director နကလဲၤထီၣ် president နကလဲၤထီၣ်မတၤဒ်လဲၣ် န reputation သ့ၣ်တဖၣ်န့ၣ် နသူသ့ၣ်နလၤကပီၤသ့ၣ်တဖၣ်န့ၣ် အမ့ၢ်အိၣ်ပာ်လၢ အိၣ်ထီၣ်လၢ media အပူၤ မၤလိာ်သး ထီၣ်လၢ media အပူၤ အိၣ်ယဲန့ၣ် ယဲန့ၣ် အန့ၣ်န့ၣ် အဝဲကဲဒၣ် အဝဲက့ၤ affect ဒၣ်န employer အက့ၤ affect ဒၣ်နတၢ်ဖံးတၢ်မၤသ့ၣ်သ့ၣ် ဝဲန့ၣ်ပလီၢ်သုသး အဲၣ်ဝဲညီန့ၣ် အဲၣ်ဟီသုတဘၣ်လိၣ်နးဘၣ်. သုအဲၣ်ဝဲညီန့ၣ် အဲၣ်ယတဲသု သုတလိၣ်နးဘၣ်. ပှၤကညီလၢအတဲသုလၢအဲၣ်သုန့ၣ် နသုကွၢ်ဘၣ်စၢၤဝဲ ပှၤဒီတၢ်အဲၣ်တီ ပာ်တၢ်အဲၣ်တီအနံၣ် 10 ဘျဲၣ် 20, ပှၤဒီမါဝၤပီလိာ်သးအနံၣ် 10 ဘျဲၣ် 20, ဖဲလၢတၢ်တဖျးမဲာ်အတီၢ်ပူၤန့ၣ် အအီၣ်က့ၤအမါမ့ၤတဝံၣ်, အီၣ်က့ၤအမါထံတဝံၣ်လၢၤဘၣ်န့ၣ် အိၣ်ဒီဒူၣ်. အဃိသတးန့ၣ် သုကဘၣ်ပလီၢ်သးလၢတၢ်သ့ၣ်တဖၣ်န့ၣ် ကဲသိးဒီးလၢနဒီတၢ်အဲၣ်တီ 20, 2 သီ 3 သီ တနံၣ်ဖိ ပှၤမ့ၢ်တဲသု အ true love, true love ဟးနးပှၤ true love တက့ၢ်. ဖဲဆၢကတီၢ်ခဲအံၤန့ၣ် မတၤဒု true love မးတအိၣ်ဘၣ်. ဒီးနဒီမါဝၤကဒဲကဒဲမးန့ၣ် တနံၤတနံၤန့ၣ် နဘၣ်အိၣ်လၢတၢ်ပလီၢ်ပဒီဒံးဟီလံ. နဘၣ်သ့ၣ်ညါ ဘၣ်ဒီးပှၤကညီတနီၤနာ်က့ ပဝၤဒုတအိၣ်ယဲန့ၣ်ဘၣ်, ဆိကမိၣ်တဂ့ၤ, အိၣ်လၢတၢ်ပလီၢ်ပဒီထီဘိန့ၣ်ဂ့ၤကတၢၢ်လီၤ. အဃိန့ၣ် ဝဲန့ၣ်န့ၣ် ဘၣ်ဃးဒီးလၢ ပှၤကညီလၢလီၢ်ကီၢ် future bright သ့ၣ်တဖၣ်န့ၣ် အဂီၢ် သုမ့ၢ်လီၢ်ကီၢ်သု future bright န့ၣ် သုသကဲးပဝးသုကဘၣ်ထ့သ့ ယတလဲၤနီတကၠိၢ်ဘၣ်ယၤန့ၣ် ပှၤကညီတနီၤန့ၣ်တဲယၤလၢ အဝဲဟဲမၤပျး makeup အဃိန့ၣ် ဖဲတဲဘၣ်တၢ်လီၤ ပဟဲမၤပျးသု makeup, makeup န့ၣ် ပှၤဟူးဝဲကလဲၣ်. တဘျီတခီၣ်နာ်က့ဒီး သုမၢပဃါတၢ်မးမးနာ်က့ အတဘၣ်ယံၤဘၣ်မး. အဃိန့ၣ် ယအဲၣ်ဒိးတဲဘၣ်သးလၢ ပလီၢ်သုသးဖိသၣ်မုၣ်ဖိသ့ၣ်တဖၣ်န့ၣ်နီၤ သုလီၢ်ကီၢ်လၢသု future bright, be careful with the picture, be careful. ဒီးတၢ်အဲၣ်တီဘၣ်သးမၤလိာ်သး မၤခီ တဘၣ်နီတမံၤမံၤဘၣ်. ဘၣ်ဆၣ်သနာ်က့အဂ့ၤကတၢၢ်တခါလၢ နသုကဘၣ်ပလီၢ်သုသးလၢ video မ့ၢ်ဂ့ၤ, တၢ်ဂီၤမ့ၢ်ဂ့ၤန့ၣ် သုကဘၣ်ပလီၢ်သုသး လၢခံန့ၣ် အဝဲဒၣ် affect တၢ် ပှၤမ့ၢ်ဟးပာ်လီၤသုတၢ်ဂီၤအံၤန့ၣ်န့ၣ် တမ့ၢ်လၢ affect ထဲနသုဘၣ်နီၤ, affect စ့ၢ်ကီးဒီးသုဆွေသုမျိုး သုဘူးသုတံၢ် နသုမိၢ်သုပၢ် ဖျါယဲသိးဒီးလၢသုမိၢ်သုပၢ်တသိၣ်သုဘၣ်. အဃိသတးန့ၣ် အဝဲဒၣ် တၢ်တခါန့ၣ် အပလီၢ်သုသး, ယဘၣ်သးတဲ ယဘၣ်သးတဲဘၣ်သး တၢ်သ့ၣ် ယဘၣ်သးတဲတၢ်သ့ၣ်တဖၣ်န့ၣ် ဖးယံာ်လံ, ဘၣ်သး encourage ဘၣ်သး youth သ့ၣ်တဖၣ်မ့ၢ်နီၤ, မၤခီ, နဒီးတၢ်အဲၣ်တီနၤပီသးခဲန့ၣ် trust it, no problem. ဒီးတၢ်အဲၣ်တီနာ်က့ ပှၤမၤလိာ်သးန့ၣ် ပှၤမၤလိာ်သးဒီဒူၣ်လီၤ, တဘၣ်နီတမံၤမံၤဘၣ်. တၢ်သးပလီၢ်သုသးလၢသု future, ပှၤကမၤဟးဂီၤနသုကျဲမနုၤတဘိလဲၣ်. ဝံၤန့ၣ် တၢ်သ့ၣ်တဖၣ်အံၤန့ၣ် မ့ၢ်ကဲဒၣ်တၢ်လီၤတံၢ်လီၤဆဲးလံဧါ. ဝံၤန့ၣ် ပှၤကညီတနီၤန့ၣ် ယထံၣ်ဘၣ်နီၢ်ဆိဒံး ဒီမိၢ်ဝၤလီၤ, မံဃုာ်လိာ်သးဒိတၢ်ဂီၤ, ဒိတၢ်ဂီၤဝံၤလီၤဒ်န့ၣ် တၢ်ပိာ်ခွါအဝၤနာ်က့ ဟးမၤဒီးပိာ်မုၣ်လၢသီတဂၤ, ပိာ်မုၣ်လၢသီတဂၤဘျီန့ၣ် တၢ်ဂီၤလၢအမၤလၢအမါသးပှၢ်န့ၣ် ဆှၢန့ၢ်ကဒါပိာ်မုၣ်လၢအသီတဂၤ, ပိာ်မုၣ်လၢအသီတဂၤ ကွၢ်အမါသးပှၢ်တမုာ်ဘၣ်, ဆှၢဒီးန့ၢ်အသမုၣ်သကိးလၢ ပှၢ်ထီၣ်ပှၢ်လီၤ ကဲထီၣ်တၢ်လီၤမုၢ် တၢ်မဲာ်ဆူၣ်မဲာ်ဆှး တၢ်လီၤမုၢ်လီၤဖး အတဂ့ၤဘၣ်မး. အဝဲန့ၣ်မးန့ၣ် ပှၤသူၣ်က့သးပှၢ်လံလၢအဝဲဒၣ်ဒ် အဃိန့ၣ် ယအဲၣ်ဒိးတဲဒုးသ့ၣ်ညါဘၣ်ပှၤဖိသၣ်တၢ်လီၢ်ကိးတီၤဒဲးလီၤ, တမ့ၢ်ထဲအမဲရကၤဘၣ်, ယိၤကီၢ်နာ်က့ဒီဒူၣ်လီၤ, လီၤပျံၤညါ. အဃိသတးန့ၣ် ဝဲပတအဲၣ်ဒိးလၢပှၤကညီတဂၤတဂၤ reputation ဘၣ်ဒီး ပကိၢ်တၢ်ဂီၤတၢ်လၢခါဆူညါ အဝဲသ့ၣ်အတၢ်ဖံးတၢ်မၤယ့ၤ, ပကိၢ်တၢ်ဂီၤတၢ်လၢအဝဲသ့ၣ်ခါဆူညါ အတၢ်လဲၤကျဲယ့ၤ. အဃိသတးန့ၣ် တၢ်လၢပှၤကညီတဂၤအ reputation မ့ၢ်ဟးဂီၤ, အလုၢ်အလၢ် image သ့ၣ်တဖၣ်န့ၣ် မ့ၢ်ဟးဂီၤန့ၣ် ကီခဲလၢနကဃုတၢ်ဖံးတၢ်မၤ, ကီခဲလၢနခးပၠးနမဲာ်, ကီခဲတၢ်ခဲလၢာ်ခဲဆ့လီၤ. နကကဲထီၣ်တၢ်လီၢ်ဖဲလဲၣ် pastor ဧါ, pastor ဧါ တဒိးကဲနၤဘၣ်, နမ့ၢ်ကဲဒၣ်မုၣ်ကမၣ်ခွါကမၣ် ဒီးနဟးဖီၣ်ဆူၣ်ဘၣ်ပှၤကညီလၢ နပာ်စုတန့ၢ်လၢၤဘၣ်အဝဲန့ၣ်. ဒီးပှၤကညီလၢဖီၣ်ဆူၣ်ဘၣ်ပှၤပိာ်မုၣ်ပိာ်မၢၤ ဟးမၤဟးဂီၤဘၣ်ပိာ်မုၣ် ပာ်စုန့ၢ်ဒံးသ့ၣ်တဖၣ်န့ၣ် ခီဒုဒီး ယဆိကမိၣ်တၢ်အိၣ်ဖှိၣ်တဖျၢၣ်န့ၣ် ဖးလီၤပှီၢ်ညါမး. ဒီးအဝဲဒၣ် ဒီးဖဲမုၢ်ကပလၢ်သီသီခါ ပမ့ၢ်ကပာ်ဝဲလဲၣ်. အဃိသတးန့ၣ် Thank you, Nayu. အဃိန့ၣ် ပကဲထီၣ်ပှၤကညီန့ၣ် ပကဘၣ် respect each other. ပဘၣ် respect each other, ပတဘၣ်မ့ၢ်လၢ ယဲယၤဟီဒ်န့ၣ် ယတ respect ပှၤကညီဘၣ်တမ့ၢ်ဘၣ်. ပှၤမ့ၢ်တတဲယၤ ပှၤမ့ၢ်တစးထီၣ်ယၤဘၣ်ဒီး ယတစးပှၤကညီဘၣ်. ပှၤမ့ၢ်စးယၤဒီး ယကပတုာ်တသ့ဘၣ်. ဝဲန့ၣ်ယ personality. ဒီးပှၤကညီလၢဟဲစးယၤသ့ၣ်တဖၣ်နာ်က့န့ၣ် တဘၣ်မ့ၢ်ပှၤကညီလၢဟီၣ်ညီ, ဘျီဆိက့ညီ, ဘျီဒုန့ၣ် အဝဲလၢခံဘီဒုဒီး အဝဲတဲဆိယၤနာ်က့ဒီး တုၤလၢယက့ၤတဲကဒါဝဲက့ၤဟီၣ်လီၤဒု victim န့ၣ် ကကဲထီၣ်ကဒါလၢအဝဲသ့ၣ် ယကဲထီၣ်ကဒါလၢလူၤစိဒီး အါမး. ယၤန့ၣ် အါဒၣ်တၢ်တက့ၢ် ယကိာ်ဘူးဒၣ်အံၤန့ၣ် ယလီၤသးကညီၤမးယၤန့ၣ် ယတၢ်အိၣ်မူန့ၣ် လီၤသးကညီၤဒိၣ်ကတၢၢ်လီၤဟီၣ်ခိၣ်ချၢန့ၣ် သုမ့ၢ်သ့ၣ်ညါန့ၣ်. အဃိသတးန့ၣ် အဝဲဒၣ် ယဃါသု ယတဲသု သုကနၣ်မ့ၢ်တမုာ်ဘၣ်ခီဒီး ဟဲစးထီၣ်ယၤတဂ့ၤ. ကဲကဲန့ၣ်ခီ, ယမၤလၢအဝဲဒၣ် evil လီၤမးနီၤ. ယဲယတစးထီၣ်ပှၤကညီဘၣ်. ပှၤမ့ၢ်စးထီၣ်ဆိယၤဒုတညီယဘၣ်. ကဲကဲန့ၣ် အဝဲန့ၣ်န့ၣ် ယအဲၣ်ဒိးဟ့ၣ်ဝဲဒၣ် message လိၤလိၤလၢ ယဒ့ဖိဒ့မုၣ်နီၤ, ယဒ့ဖိယဒ့မုၣ်သ့ၣ်တဖၣ်န့ၣ် အဝဲလၢပကတဲလဲၣ် သုမ့ၢ်လီၢ်ကီၢ်သု future လၢ bright န့ၣ် နာ်အီၣ်ကလီပှၤကညီတဂ့ၤမးနီၤ. အကဲကဲန့ၣ်လီၤ. ပဟးကွၢ်တၢ်တဒူၣ်န့ၣ် တဘူၣ်ဘၣ်တမုာ်ဘၣ်. တၢ်လီၤညီလၢလဲၤခီဖျိဘၣ်လၢ တူၢ်ဘၣ်ဝဲဒၣ်ဝံၤဒုအိၣ်လံ ပတလီၢ်ကီအါထီၣ်လၢၤဘၣ်မးနီၤ. အဃိန့ၣ် ယဒိးန့ၢ်ဘၣ် star ပှဲၤဖျၢၣ်လံလဲၣ်, ယဒိးန့ၢ်ဘၣ် 349 stars. Thank you. အအံၤန့ၣ် ပကလဲၤလီၤလၢ ပှၤကညီလၢ အ face social media တန့ၢ်ဘၣ်ဒီး အဘၣ်သးမၤ social media သ့ၣ်တဖၣ်န့ၣ်နီၤ. လၢညါခါန့ၣ် ယသ့ၣ်ညါပှၤကညီတဂၤ, ယၤန့ၣ် ယမ့ၢ်သ့ၣ်ညါဆိပှၤဂ့ၢ်န့ၣ် ယလဲၤ message ဆိပှၤကညီလၢ personal. ယတလဲၤတဲလီၤဆိပှၤကညီဘၣ်. ယမ့ၢ်သ့ၣ်ညါပှၤတဂၤန့ၣ် အဂ့ၢ်န့ၣ် ယလဲၤတဲဆိအီၤလၢ personal နီၤ. ယလဲၤတဲဆိအီၤလၢ personal လၢ channel လဲၣ်န့ၣ်, လၢညါခါ ယၤလၢအဝဲဒၣ်နီၢ်ဆၢၣ်တိၢ်အ့ၣ်လိာ်သးအဆၢကတီၢ်န့ၣ်, နီၢ်ဆၢၣ်တိၢ်တဲယလဲၤမံလၢ hotel ယဟးဆါလီၤ ယသးတနါတမၢယၤန့ၣ် အဝဲဒၣ်ယကဲဃဲသဲမုၣ် ယဝၤန့ၣ်အိၣ်လွံၢ်ဂၤ ဆါဟံၣ်လၢဖိဒံဖိသၣ်ယၤ တၢ်တဲတရီတပါလဲၣ်လၢနီၤ တၢ်တဲတမ့ၢ်တတီနီတခါဘၣ်န့ၣ်, အဝဲတဲယၤယဲန့ၣ်ဘျီဒုန့ၣ် အီၤဒုးဝဲဟးဟံးဝဲဝၤပှၤဝၤဒီး ပတဲလၢဟးဟံးပှၤဝၤဝဲ ပငဲငါလိာ်သးလၢတၢ်ဂ့ၢ်သ့ၣ်တဖၣ်န့ၣ်, ဝံၤန့ၣ် နီၢ်ခုၣ်ဒါ Rose န့ၣ် ပကယၢၤထီၣ်အမံၤတဟါညါအံၤနီၤ, နီၢ်ခုၣ်ဒါ Rose ဟီဒုန့ၣ် လၢတၢ်ဘၢၣ်စၢၤန့ၣ် တသ့ၣ်ညါဘၣ် ပှၤအ့ၣ်လိာ်သးလၢထံရူၢ်ကီၢ်သဲး အဝဲအ့ၣ်လိာ်သးလၢမတၤဒုလဲၣ် အဝဲဘၣ်သးဟဲကဲပှဲၤတဲ ဖဲန့ၣ်အယ့ၢ်ပူၤန့ၣ် ခုၣ်ဒါ Rose တဲဝဲဒၣ်ဒ်လဲၣ်န့ၣ် ခုၣ်ဒါ Rose တဲဝဲဒၣ်လၢ thank you, အဝဲဒၣ်ခုၣ်ဒါ Rose တဲဒၣ်ဒ်လဲၣ်န့ၣ် ခုၣ်ဒါ Rose တဲက့ၤဝဲဒၣ်လၢ အဝဲဒၣ် ခုၣ်ဒါ Rose တဲက့ၤဝဲဒၣ်လၢ ဒီးနသုပိာ်မုၣ်ကဒဲကဒဲလီၤ, သုဘၣ်ကတိၤလိာ်သးဒ်န့ၣ် ဒ်သိးဒီးသုမၤလီၤရၢလီၤစၢၤနသုသးလီၤ. အမ့ၢ်နၢ်ပၢၢ်, တၢ်ဒ်န့ၣ်ပနၢ်ပၢၢ်လီၤ. တၢ်မ့ၢ်သး တၢ်လၢနီၢ်ဆဲၣ်တိၢ်လၢယၤအဘၢၣ်စၢၤခီဒီး ပှၤညီလၢမ့ၢ်ဟဲဝၢ်လီၤတဂၤဂၤန့ၣ် အဝဲဒၣ် အတညီဘၣ်မ့ၢ်နီၤ. ဝဲဒၣ်ပှၤန့ၣ် ပအိၣ်လၢ personal issues, ပအိၣ်လၢ personal issue ပကဲဒၣ် enemy, အဝဲပာ်ယၤလၢအဝဲယကဲ enemy, အဝဲကဲယ enemy, အဃိသတးန့ၣ် ပကတဲလိာ်သးဆါဆါဘျါဘျါလီၤ. လၢတၢ်န့ၣ်အဖီခိၣ်န့ၣ် ပှၤအါဒံအါဂၤန့ၣ် ကဟဲသိၣ်ဟဲသီဒၣ်ပှၤလီၤ. မ့ၢ်ဘၣ်ကဟဲပဲာ်ထံလီၤနီၤဖးပှၤလၢပကဲပိာ်မုၣ်ကဒဲကဒဲ ပဘၣ်တဲလိာ်သးကဲကဲန့ၣ်ဘၣ်လဲၣ် မ့ၢ်ယါ. အဃိန့ၣ် ဖဲလၢနီၢ်ခုၣ်ဒါရိၣ်တဲလီၤယၤဝံၤ ပှၤဟဲဆၢန့ၢ်ယၤန့ၣ် ယမၢအ delete video လီၤ. အဘၣ်လဲၣ် အမ့ၢ်တ delete ဘၣ် ယကဘၣ်ဃါလီၤအီၤလီၤ. ဘၣ်မနုၤအဃိသတးလၢယတဘၣ်ဃါလီၤ ယတဃါလီၤအီၤကဘၣ်လဲၣ်န့ၣ် ယသ့ၣ်ညါတၢ်ဂံၢ်စၢ်ဘါစၢ်, အီၤန့ၣ်အိၣ်လၢသးတၢ်ဆါ, အီၤန့ၣ်ပှၤတဲ ပရိတဲ အဝဲတဲဒၣ်အဟးသၣ်မုာ်နာ်က့ အဝဲတကဲပှၤကညီလၢ အဝဲပကတဲလဲၣ် အဝဲဟံး pressure န့ၢ်တဂၤဘၣ်အဃိသတးန့ၣ် ယလဲၤ message အီၤလီၤ. ယလဲၤ message အီၤမုာ်မုာ်လီၤ. အဝဲဒၣ်ပတအဲၣ်ဒိးလၢမၤဘၣ်ဒိပှၤညီတဂၤတဂၤဘၣ်အဃိသတးန့ၣ် လဲၤ message အီၤမုာ်မုာ်ဒီးအဝဲတူၢ်လိာ်ယၤလီၤ. အဝဲတူၢ်လိာ်ယၤဒီးအဝဲ delete ဝဲဒၣ်လီၤ. အဝဲန့ၣ်န့ၣ် အဝဲကဲဒၣ်တၢ်သးမုာ်တခါလီၤ. ဒီးယအဲၣ်ဒိးတဲဘၣ်သးပှၤကညီကိးဂၤဒဲးလီၤ. သုကဟဲစးထီၣ်ယၤ, ယၤယဟီၣ်တသ့ဘၣ်. ယၤယဟီၣ်တဘူၣ်ဘၣ်အီၤ. ဘၣ်မနုၤယဟီၣ်တဘူၣ်ဘၣ် ယဟီၣ်တသ့ဘၣ်န့ၣ် သုသ့ၣ်ညါ. ယ weakness န့ၣ် ယတပာ်ဖျါနီတဘျီဘျီဘၣ်. ယတၢ်အိၣ်မူန့ၣ် ယၤယ weakness ပှၤတသ့ၣ်ညါဘၣ်. ယၤယသးဘၣ်ဖှီၣ်သ့ဝဲ ယကဲပှၤကညီဒီး, ယတၢ်တူၢ်ဘၣ်အိၣ်ဝဲ ယကဲပှၤကညီဒီး, ယ depress သ့ဝဲ ယကဲပှၤကညီဒီး, ယၤဘၣ်တဘျီန့ၣ် ယ personality န့ၣ် အိၣ်ဒီဒူၣ်ညါ, အိၣ်ညါန့ၣ် တဲယၤတၢ်တမျိုးမျိုးလီၤ. ယသ့ၣ်ညါ control ယသးလီၤ. အဃိန့ၣ် ယအဲၣ်ဒိးတဲဘၣ်သးပှၤကညီန့ၣ်, သုမ့ၢ်တနၢၤ social media attack ဘၣ်န့ၣ်, ဟဲပာ်သဲးယၤနီတစဲးတဂ့ၤ ယအဲၣ်ဒိးတဲသုန့ၣ်, ဟဲပာ်သဲးယၤနီတစဲးတဂ့ၤ. အလၢတၢ်ဂ့ၢ်မတၤဒ်လဲၣ်န့ၣ် ယအဲၣ်ဒိးတဲဘၣ်သးသုန့ၣ်, သုဟဲတဲယၤ ဝံၤယမ့ၢ် attack သု ယၤယဟဲ show တၢ်တမုာ်ဘၣ်. တၢ်လၢတမ့ၢ်ယတၢ်ကမၣ်ဘၣ်န့ၣ် I'm sorry န့ၣ် သုတနၢ်ဟူဘၣ်နီတဘျီဘျီဘၣ်. မ့မ့ၢ်ယတၢ်ကမၣ်န့ၣ် ယဟံးန့ၢ်လီၤ. ဝံၤန့ၣ် ယမ့ၢ်တဲပှၤညီတဂၤတဂၤ ယမ့ၢ်တူၢ်ဘၣ်လၢ I'm too over, I'm too over န့ၣ် နသုဆိကမိၣ်န့ၣ်ကလီၤ I feel so bad ဘၣ်ဒ်န့ၣ် ယက့ၤပာ်ခုၣ်လီၤက့ၤယသးဘီဒ်န့ၣ် ယမၤဘၣ်ထီၣ်တၢ်သ့လီၤ. ယမၤဘၣ်ထီၣ်တၢ်လီၤ ကဲကဲန့ၣ်. မ့မ့ၢ်လၢနသုဟဲတဲယၤဘီ ယမ့ၢ်တဲကဒါသု သုသးဘၣ်ဖှီၣ်ဖဲန့ၣ် သုဟီၣ်သုယၢဖဲန့ၣ် ဝံၤလီၤဒုး သုတၢ်ဆါထီၣ် သုဘၣ်ထီၣ်တၢ်ဆါဟံၣ် ဝဲန့ၣ် ယမၤစၢၤသုတဘၣ်ဘၣ်. ယမၤစၢၤသုလၢဝဲတဘၣ်ဘၣ် ယတဲသုရှင်းရှင်းလီၤ. ဝံၤဘျီတုၤလၢသုဘၣ်ထီၣ်တၢ်ဆါဟံၣ်ဘီဒုး စကဲမူတဂၤကဲထီၣ်လူၤစိလံ. အပှၤဟဲတဲဆိအီၤဘျီန့ၣ် ပှၤဟးဂီၤတထံၣ်လၢၤဘၣ်. ပှၤထံၣ်က့ၤလၢစကဲမူလၢလဲၣ် ယတၢ်အိၣ်မူန့ၣ် ယဘၣ်လဲၤခီဖျိယဲန့ၣ် စးအီၤလၢယအိၣ်ဖျဲၣ်လီၤတုၤလၢခဲခဲအံၤ. အန့ၣ်န့ၣ် ယတၢ်တူၢ်ဘၣ်ထီဘိလီၤ. ကဒံကဒါစကဲမူလံ. စကဲမူတဂၤအံၤမၤပ့ၤပိာ်တၢ်ဒီးလံ စကဲမူ. မတၤဒ်လဲၣ် စကဲမူ. အဃိသတးန့ၣ် သုက့ၤဆိကမိၣ်ပၠးစၢ်ဝဲ ပှၤကညီလၢဟဲစးထီၣ်နၤ အဟံးကဒါ credit အဟံးကဒါန့ၣ် credit ဝံၤန့ၣ် နကဲထီၣ်က့ၤပှၤကညီလၢ bad one ပှၤကညီလၢအအၢတဂၤ သုတဘၣ်လီၢ်မၤသးယကဲန့ၣ်ဘၣ်. ဒီးသုမ့ၢ်မၤသးယကဲန့ၣ် နာ်က့န့ၣ် စကဲမူတနီၤစိးဘၣ်. နကဟဲတဲယၤဆါဆါဘျါဘျါဝံၤဘျီဒုး အဝဲယမ့ၢ်သဲးလီၤကဒါန့ၣ် သုလီၤသုတူၢ်တန့ၢ်ဘၣ်ဘျီ သုဆ့ၣ်နီၤဃီထီၣ်ယၢၤထီၣ် ယမၤစၢၤသုတဘၣ်ဘၣ်. တချုးလၢနသု တချုးလၢနသုတဲယၤဘၣ်န့ၣ် ဆိကမိၣ်မ့ၢ်ထံ ဃုသ့ၣ်ညါယဂ့ၢ်မ့ၢ်လီၤတံၢ်. သုမ့ၢ်ဘၣ်သးလဲၤကနၣ်ဖဲလၢ နီၢ်ဆၢၣ်တိၢ်သ့ၣ်တဲယၤ, တကျ့မဲာ်ခရံာ်ဟံၣ်ရိၤသ့ၣ်တဲယၤ, လါယၤလၢဝဲပာ်ထီၣ်ဒၣ်တၢ်ဂီၤတဘ့ၣ်လၢတဲဒၣ် စကဲမူနဟးထုးဝဲပိာ်ခွါက့န့ၣ် နက့ၤဟ့ၣ်က့ၤဝံၤလံယၤကယၤ, အဝဲကွဲးလီၤဝဲဒၣ် post တဘ့ၣ်န့ၣ်, ယကတဲနၤဖါတံၢ်လါယၤ စးထီၣ်ယၤတဂ့ၤ, ယတတဲနၤဆူၣ်ဆူၣ်ကိၤကိၤ ဒိၣ်ဒိၣ်မုၢ်မုၢ် နီတဘျီဘျီဒံးဘၣ်. ဒီးယတလဲၤမၤဘၣ်ဒိနသုနသ့ၣ်နလၤကပီၤနီတဘျီဘျီဒံးဘၣ်. နမၤယၤယၤဘျီအါလံဒီး ဝဲပကဘၣ်ထံၣ်လိာ်သးလၢတၢ်လီၢ်ဖဲလဲၣ်န့ၣ် ပလီၢ်ပာ်နသး ပလီၢ်ပာ်နသး, အဘၣ်မတၤဒုအဃိသတးလဲၣ်န့ၣ်, နတဘၣ်ဆိကမိၣ်လၢ ယက quiet ဘၣ်နီၤ. ယတဲတၢ်ကစီၣ်န့ၣ် ယတဲတၢ်ကစီၣ်လီၤ. နဘၣ်သးတဲတၢ်ကစီၣ်န့ၣ်တဲဃီ. တလိၣ်ဟးမၤဟးဂီၤပှၤကညီလၢလၢ နဟးထုး နကွၢ်ပၠးစၢ်ဝါအံၤ တၢ်ဂီၤအိၣ်တဘ့ၣ်အံၤ အဝဲပာ်ထီၣ်ဒၣ်ဖါတံၢ်လၢယီၤ တမ့ၢ်လၢလၢပှၤကညီလၢဖိဒံဖိသၣ်ဘၣ်. အကဲဒၣ်ဥပတကးဒီတဂၤညါ လၢအဝဲဒၣ်အကဲဒၣ်ဥပတကးဒီတဂၤညါ လၢသီခါဖၠၣ်န့ၣ်, နသီခါတသိၣ်နၤယၤ နသီခါန့ၣ် တဲနၤလၢလၢနဟဲလၢဖၠၣ်ဝံၤန့ၣ် နကဘၣ်ဟးက့ၤအဒံးဒီး ပှၤတၢ်ဂီၤတၢ်ဖီၣ် တဲတရီတပါပှၤဖိပှၤမါ တဲတရီတပါပှၤဖိမုၣ်ဖိခွါလၢဟါ. ကဲသိးကရၢဟံၣ်ရိန့ၣ် အတဲယၤဆါဘျါဘျါ ယတဲအီၤဆါဘျါဘျါလီၤ. အဝဲန့ၣ် နနီၢ်ဆၢတိၢ်လၢယၤ လီၤဆီဆီ, ကရၢဟံၣ်ရိ တဲယၤဆါဘျါဘျါ နၤန့ၣ် နကဲပှၤသးပှၢ်ဒီတဂၤညါ ကွၢ်လၢအဝဲကွဲးယၤအံၤ, တဟ့ၣ်ပလီၢ်လိၤလိၤဆူ တဲဒၣ် Sky Moo, နထုးပှၤပိာ်ခွါစ့ နဟ့ၣ်က့ၤလံဧါ. ဟဲဆၢန့ၢ်ယၤအပိာ်ခွါတဂၤလၢယထုးအစ့န့ၣ်, ဟဲဆၢန့ၢ်ယၤအ receipt လၢယထုးအစ့န့ၣ်, လၢယလဲၤထုးလၢအပိၢ်စၢ်ကဲလဲၣ်. ဘျီယမ့ၢ်လဲၤထုးစ့န့ၣ် လဲၤထုးလၢဆဲးဧါ, မ့တမ့ၢ်ဘၣ်ဟီ ယလဲၤထုးလၢ Walmart ခီဧါ, ယလဲၤထုးလၢ Western Union န့ၣ် ဟဲဆၢန့ၢ်ယၤ receipt. ယတၢ်အိၣ်မူန့ၣ်လၢ ယကျိၣ်ယစ့တအိၣ်ဘၣ်, ယကဘၣ်ဟးထုးတုၤလၢပှၤပိာ်ခွါစ့, ယကဘၣ်ဟးအီၣ်ပှၤပိာ်ခွါစ့န့ၣ်, က့ၤဆိကမိၣ်မ့ၢ်ထံနီၤလၢယီၤ. နသံနတမူထီၣ်ကဒါ, နကဘၣ်က့ၤသံဒၣ်လၢထီၣ်ပူၤတဘျီအံၤတဲနၤ. နဘၣ်သးတဲတၢ်ကစီၣ် တဲဆါဖုနဒါ တဲဟီ နတဲဆါဖုနဒါမးလီၤ, တဲလၢနကစၢ်ဘၣ်သးတဲ. ဝဲပတဲဆါ KNU ခိၣ်နၢ် တဲလၢပကစၢ်ဘၣ်သးတဲ. အအံၤပှၤမ့ၢ်လဲၤကွၢ်လၢယီၤ YouTube တနီၤနီၤန့ၣ် ကလဲၤထံၣ်ဝဲဒၣ် ယတၢ်ဂီၤတၢ်ဖီၣ်ဒီဒူၣ်ဒီထၢလၢလၢ ဟး edit ပှၤအိၣ်ခိး edit ထီၣ်န့ၢ်အီၤလၢလၢယတၢ်ကလုၢ်မ့ၢ်ဂ့ၤ, ပှၤဟး edit ထီၣ်န့ၢ်အီၤလၢတၢ်ဂီၤတၢ်ဖီၣ်မး ဟးပာ်လီၤတဲတရီတပါဝဲဒၣ်. နဆိကမိၣ်န့ၣ်တၢ်သ့ၣ်တဖၣ်ပှၤစူၢ်နၤတန့ၢ်ဘၣ်. ဘၣ်မနုၤလၢယတစူၢ်နၤဘၣ်, ဘၣ်မနုၤလၢယတစူၢ်ဖးဒါပံၤဘၣ်လဲၣ် သုသ့ၣ်ညါ. ယပျးနသု, သုကမၤယၤထဲလဲၣ်ထဲလဲၣ်န့ၣ်, သုမၤယၤတလီၤဘၣ် ယပျးနသုဂီၢ်. Sky Moo န့ၣ် ပမ့ၢ်မၤကဲန့ၣ် တဲတၢ်ကစီၣ်တဘူၣ်ဘၣ်ကမဲာ်ဆှး, ဆိကမိၣ်တဂ့ၤ. Sky Moo န့ၣ် အဝဲဒၣ်ပမ့ၢ်တဲအၢတဲသီကဲန့ၣ် အပရံသးကလီၤစှၤ, ဆိကမိၣ်တဂ့ၤ. တၢ်လၢပှၤကညီတဂၤတဂၤန့ၣ် ပှၤကွၢ်လၢအတၢ်အိၣ်မူအသကဲးပဝး, ပှၤကွၢ်လၢအတၢ်အိၣ်မူအတၢ်စံးတၢ်ကတိၤ, ပှၤကွၢ်လၢအခိၣ်အဃၢၤ, အအိၣ်တၢ်ဒ်လဲၣ်, အတၢ်မတၤဒုအိၣ်လဲၣ်. မ့ၢ်ပှၤတဂၤန့ၣ် ဟးဒိးသန့ၤသးလၢအပုၢ်အဝဲၢ်ဧါ, မ့ၢ်ပှၤတဂၤန့ၣ် အတၢ်ဖံးတၢ်မၤတအိၣ်ဘၣ်ခွါ, သုဘၣ်ကွၢ်. ပှၤကညီလၢလၢအတၢ်ဖံးတၢ်မၤအိၣ်, ပှၤကညီလၢလၢဟဲလၢထံဂၤကီၢ်ဂၤ, 17 နံၣ် 18 နံၣ်အတီၢ်ပူၤ, မၤတၢ်မၤ 18 နံၣ်လိၤလိၤ, ပှၤဝဲန့ၣ်န့ၣ် အတၢ်အိၣ်မူန့ၣ် ပှၤသ့ၣ်ညါလီၤ. နဟးကွဲးအၢကွဲးသီနာ်က့န့ၣ် ဝဲတဘၣ်. ဘၣ်ဆၣ်နာ်က့လၢနတၢ်ကွဲးအၢကွဲးသီအဖီခိၣ်န့ၣ် နမ့ၢ်ဘၣ်က့ၤဟ့ၣ်ကဒါ price န့ၣ်မး နမ့ၢ်ဘၣ်က့ၤဟ့ၣ်ကဒါ price န့ၣ် ဒီဒူၣ်ညါ, သုတဘၣ်ဆိကမိၣ်လၢပှၤမၤသုတဘူၣ်ဘၣ်တဂ့ၤ. နသုဒီဖှဲးဒီစံယိဒီဒူၣ်ဒီထၢန့ၣ်, သုမၤယၤညါမျိုးမျိုး, သုတီၣ်ထီၣ်ယၤမျိုးမျိုး, သုတဲတဲသီယၤမျိုးမျိုး, ယတဲသု တၢ်သ့ၣ်တဖၣ်န့ၣ်န့ၣ်ယၤ လၢယဂီၢ်န့ၣ် ပၢ်ပၢ်လံလီၤ. ယလဲၤခီဖျိတၢ်အါန့ၢ်မးဒ်လၢသုမၤအံၤဒံး နသုဆိကမိၣ်န့ၣ် ယကဆ့ၣ်နီၤဟီၣ်ယဲသိးဒီး အဝဲနီၢ်မုၢ်မုၢ်အ့ ယကဆ့ၣ်နီၤဟီၣ်ယဲသိး ယဆ့ၣ်နီၤဟီၣ်တသ့ဘၣ်. ပှၤကညီဒ့ထံၣ်ယၤဒ့ဆံးန့ၣ်ယၤ ယဒ့ strong ခီ, ယ personality အိၣ်ဒီဒူၣ်. ဘၣ်ဆၣ်နာ်က့ personality တခါလၢယ keep it in my mind, ယ keep it inside of me န့ၣ် strong. ယတတဲလိာ်သးလၢပှၤတဂၤဘၣ်မၤယၤတနၢၤဘၣ် ယတတဲလိာ်သးဘၣ်. ပှၤကညီလၢအမၤယၤနၢၤန့ၣ် ကဘၣ်မ့ၢ်ပှၤကညီလၢအမ့ၢ်အတီ, ကဘၣ်မ့ၢ်ပှၤကညီလၢအဘၣ်, ကဘၣ်မ့ၢ်ပှၤကညီလၢအသ့ၣ်ညါတၢ်နၢ်ပၢၢ်ထီၣ်ဘးတၢ်မး အမၤယၤကနၢၤလီၤ. သရူးသရၣ်လၢအမ့ၢ်အတီမၤယၤနၢၤ အဝဲသ့ၣ်ကဲသရူးသရၣ် အဝဲသ့ၣ်တဲန့ၣ် အဝဲလွဲၤထံၣ်အီၤန့ၣ်လၢနနၢ်ပူၤနၢ်ပူၤနၢ်ပူၤလီၤန့ၣ် အဝဲသ့ၣ်လွဲၤထံၣ်အီၤလၢနတၢ်ဆိကမိၣ်ထံဂီၤလၢဝဲ နသးန့ၣ်ကဆှီ နသးကပီၤထီၣ် အိၣ်ဒီဒူၣ်လီၤသရၣ်ယဲန့ၣ် တဲယၤန့ၣ် အဃိသတးန့ၣ် အဝဲဒၣ်ယအဲၣ်ဒိးတဲဘၣ်သးလၢယၤတဂၤန့ၣ် နမၤယၤဖဲနကမၤယၤ ယတလီၤဃံၤဘၣ်, ယဆူၣ်ထီၣ်ခီ, ဒီးတနံၣ်ကျၢၤသုမၤယၤသုတဲယၤမျိုးမျိုးမး, တန့ၢ်ဘၣ်, တၢ်နသုတသ့ၣ်ညါယနံၤယဲ, နသုကွၢ်ပၠးစၢ်ကွၢ်လၢ ပှၤကညီလၢမၤလီၤဖး KTLA, ပှၤကညီလၢ ပာ်လီၤသးလၢကမၤတၢ်ကဲအံၤကဲကထီၣ်ဘးန့ၣ် စကဲမူဒိးလီၤပှဲၤဂၤလံလဲၣ်. အဃိသတးန့ၣ် ယကတဲသု, တၢ်လၢပှၤကညီန့ၣ် နဘၣ်ဃုသ့, နအဲၣ်ဒိးပှၤတဂၤန့ၣ် exposure, နသးတမုာ်ပှၤတဂၤန့ၣ်ဘၣ်, နအဲၣ်ဒိးပှၤတဂၤန့ၣ်လီၤဃံၤဧါ, ဃုသ့ၣ်ညါအတၢ်ဂံၢ်စံးဘၣ်စၢ် နကဘၣ်ဃုသ့ၣ်ညါတၢ်ဂံၢ်စံးဘၣ်စၢ်, ပှၤတဂၤန့ၣ် သုတသ့ၣ်ညါတၢ်ဂံၢ်စံးဘၣ်စၢ်ဘၣ်, သုမၤဖဲသုကမၤ, ပှၤတဂၤန့ၣ် တလီၤဃံၤနီတဘျီဘျီဘၣ်, သ့ၣ်ညါ, အနံၣ် 60 70 လံ တကျၢၤသံတကျၢၤခီတၢ်နီတမံၤမံၤဘၣ်. ကဲသိးဒီးပှၤအံၤန့ၣ်ယါ, ပှၤဟဲသ့ၣ်ညါပှၤ, ပတၢ် weakness, ပတၢ်ဂံၢ်စံးဘၣ်စၢ်တမံၤ, ပှၤတလိၣ်လၢဟး edit ထီၣ်ပတၢ်ဂီၤ, ပှၤတလိၣ်လၢပှၤဟးတဲတရီတပါပှၤထဲထဲအံၤဘၣ်, ပကစၢ်ဒၣ်ဝဲလီၤမၢ်လီၤ. မတၤဒ်လဲၣ် နတဲဒ့မုၣ် လူလူ, I have Facebook on 2010 to 2024. I don't get any star yet. အဃိသတးန့ၣ် သုဘၣ်က့ၤကွၢ်ကဒါ, ယတခဲနသုဘၣ်. အဃိ လၢတၢ်န့ၣ်အဖီခိၣ်န့ၣ် ယဲယၤန့ၣ် ယတဲပာ်သုလၢခီၣ်ထံးလီၤ. ဟဲ attack ယၤတဂ့ၤ, ယတ attack သုဘၣ်. သုမ့ၢ်ဟဲ attack ယၤန့ၣ် ယမ့ၢ်က့ၤ attack တၢ်သုန့ၣ် ဆ့ၣ်နီၤဟီၣ်တဂ့ၤ. ဘၣ်န့ၣ် သုတဘၣ်လိၣ်ဆၢသးလၢ I'm victim တဂ့ၤ. ယတစဲးဘၣ်. ဒီးပှၤကညီလၢ weak တကဲန့ၣ် နာ်က့န့ၣ် ယတအဲၣ်ဒိး fight with ဘၣ်. ယလီကီယ partner လၢအ strong လီၤ. အအံၤနီတမံၤမံၤအတၢ်ဂ့ၢ်ဒီးတထံၣ်ဒီး, ပှၤဆၢန့ၣ်ယကမံ ယဆိကမိၣ်တ live ဘၣ်တနံၤညါအံၤ တၢ်အိၣ်ဆူၣ်အိၣ်ချ့တဂ့ၤလၢၤဘၣ်. ပှၤ Facebook မၤတၢ်တကွဲးအံၤ ဘၣ်ဆၣ်နာ်က့ဒီး ယအိၣ်ဘူးဖဲမနၤကယမံဘၣ် 6 နၣ်ရံၣ်, အံၤခဲခဲန့ၣ် ယဟဲက့ၤမံ 3 နၣ်ရံၣ်ဝံၤလံ ယမ့ၢ်က့ၤမံဒီး 4 နၣ်ရံၣ်ဒီးန့ၣ် oh I'm good လီၤ. အဃိသတးန့ၣ် ပှၤဆၢန့ၣ်အနီတမံၤမံၤအံၤဒီး အဆ့ၣ်နီၤဟီၣ် လၢမ့ၢ်အတၢ်ဖံးတၢ်မၤလၢပှၤတဲတဲသီမ့ၢ်မတၤဒ်လဲၣ်နီၤ, ယဲယကတဲရှင်းရှင်းဒီး ယတမ့ၢ်ပှၤကညီလၢတဲပှၤညီဘျီဒုန့ၣ် ဟး report ပှၤညီလၢတၢ်မၤလီၢ်, တဲပှၤညီဘျီဒုန့ၣ် ကဟးကူၣ်အၢကူၣ်သီညီလၢတၢ်လီၢ်ခံ, တဲပှၤညီဘျီဒုန့ၣ် ကမၤအၢမၤသီပှၤညီ, အတအိၣ်ဘၣ်, ယတၢ်အိၣ်မူ ပှၤတဂၤန့ၣ် ဟဲအ့ၣ်လိာ်သးလၢယၤ ဖဲဟဲအ့ၣ်လိာ်သးလၢယၤ, ကတဲယၤလၢကမၤသံယၤပတီၢ်, ယကဟးဃုယပုၢ်ယဝဲၢ်, ယကဟးဃုယသမုၣ်သကိး, ဘျီယကတဲ, ပှၤတဂၤန့ၣ်ကမၤယၤကဲန့ၣ် လဲၤမၤသံ, ပှၤဒၣ်, ယသးပူၤန့ၣ် အတအိၣ်နီတခီခီဘၣ်. အဝဲန့ၣ်န့ၣ်ယၤ အဝဲန့ၣ်န့ၣ်ယၤ, လၢဘၣ်ဃးဒီးနီမုၢ်မုၢ်အ့အတၢ်ဟီၣ်တခါအံၤန့ၣ်, ဘၣ်ဃးဒီးနီမုၢ်မုၢ်အ့အတၢ်ဟီၣ်တခါအံၤန့ၣ် ယဆိကမိၣ်န့ၣ်, လၢအကစၢ်ဒၣ်ဝဲ အ community, ဒီးလၢအဝဲအတၢ်စံးတၢ်ကတိၤဒၣ်ဝဲအတၢ်အိၣ်သးလီၤ. အဘၣ်လဲၣ် လၢညါခါန့ၣ် ယသ့ၣ်ညါဘၣ်လၢယကဲ case worker အဆၢကတီၢ် 6 နံၣ်အတီၢ်ပူၤန့ၣ်, တၢ်လၢနကဲ case worker န့ၣ်, နကဘၣ်လူၤထွဲဝဲဒၣ်, အဝဲဒၣ် organization အဝဲဒၣ် agency အ policy, တၢ်လၢ agency အ policy န့ၣ် အိၣ်ဒီးတၢ်သိၣ်တၢ်သီ, တၢ်သိၣ်တၢ်သီသ့ၣ်တဖၣ်န့ၣ် ဘၣ်လူၤပိာ်ထွဲ. ဖဲယကဲ case worker န့ၣ်, ယကတဲသု Facebook မးယတ touch ဘၣ်, ယတဂဲၤဖဲ Facebook ဘၣ်. ယစးထီၣ်ဂဲၤ Facebook ဖဲလၢ 2019 န့ၣ်လီၤ. လၢ 2011 တုၤလၢ 17 န့ၣ်, ယတဂဲၤ Facebook နီတခီခီဘၣ်. ယ Facebook အခါအိၣ်နာ်က့န့ၣ်, ယတ like ယတဂဲၤဘၣ်. ဘၣ်မနုၤဃိသတးလဲၣ်, ကဲသိးဒီးလၢပမၤတၢ်မၤလၢ community န့ၣ် ပဘၣ်အိၣ်ဒီး standard, ပဘၣ်အိၣ်ဒီးပ part, ပဘၣ်အိၣ်ဒီးပကစၢ်ဒၣ်ဝဲ boundary, ပ client လၢပကစၢ်ဒၣ်လဲာ်န့ၣ် ကဘၣ်အိၣ် separate လီၤ. ယ client ပတဲဒိပှၤ ယ case တ case န့ၣ် ပတဲပှၤကညီဟဲ, ပှၤကညီဟဲနာ်က့န့ၣ်, မုၢ်တနံၤတုၤလၢမုၢ် 5 နံၣ် 9 နၣ်ရံၣ်တုၤလၢ 5 နၣ်ရံၣ်လီၤ. 5 နၣ်ရံၣ် after 5 နၣ်ရံၣ် after 5 o'clock နီၤ, after 5 o'clock Saturday Sunday န့ၣ် you cannot contact with the အဝဲဒၣ် client unless နီၤ အဝဲဒၣ် emergency, မ့မ့ၢ်လၢ emergency ခီဒုန့ၣ် တမျိုး, မ့ၢ်လၢတ emergency ဘၣ်ခီဒုန့ၣ်, ပှၤကညီနာ်က့ပှၤတဒိးဟဲလၢမုၢ် 6 နံၤ မုၢ်ဘှံးနံၤအိၣ်က့ၤဘၣ်န့ၣ်, ဝဲနီၤနကဘၣ်ပာ် separate. ယဆိကမိၣ်န့ၣ် အတၢ်ဂ့ၢ်လၢဘၣ်ဃးဒီးဝဲဟီၣ်န့ၣ်ခီဒုန့ၣ် ဘၣ်ဃးလၢအတၢ်စံးတၢ်ကတိၤဘၣ်သ့ၣ်သ့ၣ်န့ၣ်, လၢ social media အပူၤ, ကဘၣ်ဃးဒီးဒၣ်လၢအတၢ်ပာ်သူၣ်ပာ်သးလၢ social media အပူၤ မ့မ့ၢ်လၢအတဲလၢပှၤက့ၤ report တဂၤန့ၣ်ဒုး scam မူတအိၣ်လၢ Connecticut လဲၤ report တတုၤဘၣ်. ဒီး scam မူနာ်က့တဲဒၣ်မ့ၢ်ဝံၤလီၤဒုးဝံၤလီၤ, လၢကသူၣ်က့ၣ်သးကညီၤလၢတၢ်မၤပျိးထီၣ်ဝဲ, ပှၤတဝဲန့ၣ် ဘၣ်မၤယဲန့ၣ်, ခိၣ်နူာ်ပူၤတအိၣ်နီတဘျီဘျီဘၣ်. နတဲယၤ, ယတဲနၤလီၤ. နတဲယၤ ယတဲနၤလီၤ. ဝံၤန့ၣ်ဒီးနီၢ်လူလူတဂၤဒီး သူၣ်ဘၣ်ဖှီၣ်သးဘၣ်ဖှီၣ်ပှၤလၢလံာ် post သ့ၣ်တဖၣ်န့ၣ်, တၢ်လၢပကဲထီၣ်ပှၤကညီန့ၣ်, တ တမ့ၢ်ပတၢ်ကမၣ်ဘၣ်. ပမ့ၢ်သ့ၣ်ညါလီၤပသး 100% န့ၣ်, ပတဘၣ်လိၣ်သူၣ်ဘၣ်ဖှီၣ်သးဘၣ်ဖှီၣ်အလီၢ်တအိၣ်ဘၣ်. နကဘၣ်အိၣ်ယၤဒီးယၤလီၤ. တၢ်လၢတၢ်ဃ့ဝံသးစူၤန့ၣ် ကဘၣ်ဃ့ဝံသးစူၤလၢ ပမၤကမၣ်ဘၣ်တၢ်မး ပဃ့ဝံသးစူၤ. တဘၣ်လိၣ်ဟးဆီၣ်လီၤသးလၢတၢ်လီၢ်ကိးတီၤဒဲးတကိးပူၤဒဲးဘၣ်. ခဲခဲအံၤလၢ Facebook အဝဲဒၣ် ခဲခဲအံၤလၢ Facebook account တူၢ်တဖျၢၣ်ခံဖျၢၣ်န့ၣ် အဝဲဒၣ်ဟ ပှၤအ့ၣ်လိာ်သး ပှၤဝဲဒၣ်လိာ်သးမ့ၢ်မတၤလဲၣ်, ဘၣ်ဆၣ်သနာ်က့ဒီး တၢ်မ့ၢ်တၢ်တီဒုးကဘၣ်ဟဲဖျါထီၣ်တၢ်ခီ, လၢ Facebook အတူၢ်လၢနီၢ်လါစိပာ်လီၤဝဲဒၣ်အိၣ်တဖျၢၣ်ခံဖျၢၣ်န့ၣ်, ကဘၣ်မ့ၢ်ပှၤကညီလၢအသ့ၣ်ညါနီၢ်လါစိယ့ၢ်လီၤ ကွဲးနီၢ်လါစိအဂ့ၢ်ဒူၣ်န့ၣ်, ဒီးကဘၣ်မ့ၢ်ပှၤကညီလၢအသ့ၣ်ညါနီၢ်အီၤလးဂ့ၢ်မးက့ၤလီၤ, အဝဲဒၣ်ဟ ကွဲးနီၢ်အီၤလးဂ့ၢ်ကဘၣ်, ပှၤကညီလၢသ့ၣ်ညါယဂ့ၢ်မးက့ၤလီၤ, အကွဲးဝဲဒၣ်ယဂ့ၢ်ကဘၣ်, မ့တမ့ၢ်လၢကမုာ်သမုာ်သကိးကျါဘၣ်ဒုး အကဲထီၣ်သးတသ့ဘၣ်. ဝဲန့ၣ်ယထံၣ်ဘၣ် ဒိၣ်အမးလူၤလူၤနါ နာမည်ပါပြီဟ့ၣ်, ဒိၣ်အမးလူၤလူၤနါမ့ၢ် အမ့ၢ်မ့ၢ်နီၤ. အဃိန့ၣ် ဘီဒုန့ၣ်ဟး အဝဲသ့ၣ်ဟးမၤလၢ ကဲသိးဒီးပှၤကညီသိးလူၤလူၤသ့ၣ်တကြၢးလၢ stress တုၤလၢ ထးခိၣ်ဘ့ၣ်လီၤဝူၤလီၤဝါဘၣ်. ဟးမၤအီၣ်ဟုဟးနံၤဟးအ့, ဟးမၤအီၣ် Facebook က့, ဟးမၤမတၤဒု တၢ်အထဲကစဲန့ၣ် တုၤလၢပကဘၣ် ပပျုၤကဘၣ်လီၤဝါ ပကဘၣ်ဆိကမိၣ်တၢ်အလီၢ်တအိၣ်, နထံၣ်ယၤ. အဃိသတးန့ၣ် ပှၤကညီလၢမ့ၢ်တက strong ဘၣ်န့ၣ် ဟဲထီၣ်လၢ social media အဖီခိၣ်တဂ့ၤ, သုဟဲမၤပ့ၤပိာ်တၢ်မး. ဝံၤလီၤန့ၣ် တနီၤနီၤန့ၣ် ဘၣ်သးမၤအီၣ်ရံ မၢပှၤတဂၤန့ၣ် တဲပှၤတဂၤန့ၣ် မၢပှၤတဂၤန့ၣ် တဲပှၤတဂၤန့ၣ် ဘျီန့ၣ် ကလဲၤခးန့ၢ်ပှၤ video ဘျီန့ၣ် က react ဝဲ. အတၢ်န့ၣ်န့ၣ် တၢ်အီၣ်လၢတကဆှီဘၣ် ပှၤကိးဝဲဒၣ်. ပှၤမၤအီၣ်ရံကစၢ်တဒူၣ်အံၤ နကွၢ်ယဲန့ၣ်လီၤ, ဟးဒိးတဲာ်အ့ၣ်ဒၣ်လီၤ. ပှၤမၤအီၣ်ရံကစၢ်တဒူၣ်အံၤန့ၣ် အဝဲဟးဒိးတဲာ်အ့ၣ်ဒၣ်, အတမ့ၢ်လၢ စကဲမူတဲတၢ်ကစီၣ်အဃိ ပှၤအ့ၣ်လိာ်သးဘၣ်. တမ့ၢ်လၢစကဲမူမၤအါထီၣ် drama ဘျီ ပှၤအ့ၣ်လိာ်သးဘၣ်. ရံကစၢ်တဒူၣ်အံၤလီၤ ပှၤပဒိးအ့ၣ်လိာ်သးတၢ်န့ၣ် ယကတဲသု ရံကစၢ်တဒူၣ်အံၤလီၤ. ရံကစၢ်တဒူၣ်အံၤအိၣ်ဝဲတဂ့ၤ, drama တအိၣ်လၢၤဘၣ်. ဝံၤန့ၣ် ပှၤတဲဒၣ်မ့ၢ်ဟၢလီၤရၢၢ်တစဲးဖိန့ၣ် လဲၤခးန့ၢ်ဝဲတၢ်ဘျီ လဲၤ react ညီလီၤန့ၣ် ကွၢ်စုၣ်ကွၢ်လိၤတၢ်. တၢ်န့ၣ်န့ၣ် ကဲသိးဒီးလၢပကတဲလဲၣ်, တၢ်လၢတဂ့ၤဘၣ်န့ၣ် နပာ်ဖျါထီၣ်လၢ social media အဖီခိၣ်မး. အဝဲန့ၣ်ဖျါရှင်းရှင်းလီၤ. နတဲဝဲတၢ်လၢမိၢ်မိၢ်နီၢ်နီၢ်ဘၣ်ဃးဒီးတၢ်အိၣ်ဆူၣ်အိၣ်ချ့အဂ့ၢ်, နတဲဝဲတၢ်ဘၣ်ဃးဒီးတၢ်ဘူၣ်တၢ်ဘါအဂ့ၢ် မတဂၤမး အဝဲတဟဲခးန့ၢ်နတၢ်ဘၣ်. နဆိဝါတၢ်မး. နတဲဝဲ 5G တၢ်ဂ့ၢ်, တၢ်လၢတဂ့ၤဝဲဟဲခးန့ၢ်လီၤ လဲၤပာ်လီၤ, လဲၤ reaction ဝဲဒၣ် လဲၤ react ဒၣ်န့ၣ် မၤတၢ်မဲာ်သၣ်ချံကဲကဲဒ့ၣ်. အိၣ်ဝဲအဝဲသ့ၣ်ပာ်လၢတၢ်လီၤနံၤ, တဘျီခီန့ၣ် တၢ်တနီၤနီၤန့ၣ် ပကတဲလၢ အလီၤရၢၢ်တစဲးဖိ ပှၤလဲၤပာ်အီၤတစဲးဝဲတဂၤ လဲၤခးန့ၢ်တစဲးဝဲတဂၤ ပာ်ထီၣ်တစဲးဝဲတဂၤ ပာ်တစဲးလီၤ ဝဲဖျါထီၣ်ဟီၣ်ခိၣ်ဒီဖျၢၣ်ဘျီဒုး စလံၤလဲလဲယၤ. ပှၤမၤအီၣ်ရံဒ်န့ၣ် မၤအီၣ်မၤအီၣ်စံးအီၤ ဘၣ်ဆၣ်သနာ်က့န့ၣ် လၢဟၢကဲသိးဒီးလၢကၠီကပီၤလဲၤလဲၤသ့ၣ် တဲလီၤတၢ်ဘူၣ်တၢ်ဘါအဂ့ၢ်, လၢကဲသိးဒီးလၢသရူးသရၣ်တနီၤဟီတရၣ်လီၤလၢ social media အပူၤ, သုလဲၤခးန့ၢ်ဝဲမး, သုလဲၤ react ဝဲမး. မ့မ့ၢ်လၢတၢ်တဂ့ၤတၢ်တဝါဘၣ်အဃိဒုး, ကဲသိးဒီးလၢပှၤနုာ်ဖျါထီၣ်သ့ၣ်, ပှၤခံဖျါထီၣ်သ့ၣ် ဟးခၢၣ်န့ၣ် ဟးခၢၣ်န့ၣ်ဘျီဒုး, react ပျးန့ၣ် ကးပ့ၤယၤလၢကိာ်ပူၤယဲအံၤ တၢ်န့ၣ် အဝဲကဲဒၣ်တမ့ၢ်တၢ် funny တခါဘၣ်မး, တၢ်န့ၣ်ပှၤကိးဒၣ် bully, တၢ်န့ၣ်ပှၤကိးဒၣ် bully. အဃိသတးန့ၣ် ပကဘၣ်သ့ၣ်ညါလီၤပသးမး. အိ drama make money န့ၣ် မ့ၢ်တဘၣ်မ့ၢ် make money လၢ affecting somebody ဘၣ်. နမၤနအီၣ်စ့န့ၣ်မး, အဝဲဒၣ်နမၤအီၣ်စ့န့ၣ် ဘၣ်ဆၣ်သနာ်က့ တဘၣ်မ့ၢ်လၢနမၤဘၣ်ဒိဘၣ်ထံးပှၤအဂၤဘၣ်. စ့န့ၣ်နမၤ, နပှၤမၤအီၣ်ရံအီၤ ကဲသိးဒီးလၢတဲလီၤတၢ်တမံၤမံၤဘၣ်ဃးဒီးလၢဟံၣ်ဖိဃီဖိအတဲလီၤတၢ်တမံၤ, it's okay. အဝဲန့ၣ်ခီဒုးတၢ်တဲလၢအလုၢ်အပှ့ၤအိၣ်လၢပှၤဟံးန့ၢ်ဝဲဒၣ်သ့ တဲဃီ ကဲသိးဒီးလၢပှၤဟံးဝၤဝၤဒူၣ်န့ၣ်တဲမး, ပှၤဟံးဝၤမါဒူၣ်န့ၣ်တဲ, ပှၤအဲၣ်ဘၢဖိအဲၣ်ဘၢမါဒူၣ်န့ၣ်တဲ, ပှၤကညီဖိတနီၤနီၤန့ၣ် အတနၢ်ပၢၢ်လီၤအသးဘၣ်, ဘျီတနီၤတသ့ၣ်ညါတၢ်ခွဲးတၢ်ယာ်ဘၣ်, တဲအါထီၣ်တၢ်ခွဲးတၢ်ယာ်လၢပပှၤကညီဖိကျါ. တဲဂၤထီၣ်ဝဲဟၢ အဝဲဒၣ်ဟၢ တၢ်ဟ့ၣ်ကူၣ်ဟ့ၣ်ဖးလၢပှၤကညီဖိကျါ it's okay. တၢ်ဖံးတၢ်မၤန့ၣ် လၢအမၤအီၣ်ရံအသ့အိၣ်ဒီဒူၣ်လီၤ. လၢတလီၤရၢၢ်လီၤစၢၢ်ဘၣ်, လၢတဘၣ်ဒိပှၤတဂၤတဂၤအသူးသ့ၣ်အလၤကပီၤဘၣ်န့ၣ် အိၣ်ဒီဒူၣ်လီၤ. အဘၣ်လဲၤတမၤဘၣ်, လဲၤမၤလၢတၢ်ဟးဂီၤဟးဂီၤန့ၣ်ဒံဧါ. အံၤ စကဲမူတဲဒၣ်မ့ၢ်မ့ၢ်နီၢ်မတၤဘၣ်တဟဲခၢၣ်ဘၣ်, စကဲမူဆိၣ်ဝါတၢ်ဝဲဟဲခၢၣ်, စကဲမူမံဒိၣ်ထီၣ်လံ, ကဲန့ၣ်ဒံဧါ. ခၢၣ်န့ၣ် ခၢၣ်ဝဲလၢအဝဲဒၣ်ပကတဲလဲၣ်, အကဲဘျုးကဲဖှိၣ်ဒံဧါ, ကကဲန့ၣ်ခီပအဲၣ်ဒိးတဲန့ၣ်. အဃိသတးန့ၣ် ပှၤကညီန့ၣ် ပှၤမ့ၢ်ထံၣ်ပတၢ်ဂံၢ်စၢ်ဘါ, ပှၤတနီၤနီၤန့ၣ် အဝဲထံၣ်ဝဲဒၣ်ပှၤတၢ်ဂံၢ်စၢ်ဘါစၢ်တစဲးန့ၣ် အဝဲသ့ၣ်ဘၣ်သးမၤအါထီၣ်ဝဲခံစဲး. ယဲယၤန့ၣ် မၤအါထီၣ်ခီ ယတၢ်န့ၣ်တစဲးန့ၣ် မၤခီယဲၢ်စဲး, ယဲယတတူၢ်ဘၣ်တၢ်နီတမံၤမံၤဘၣ်. တၢ်ယၤနာ်က့တမ့ၢ်ကအိၣ်မူယံာ်လၢၤဘၣ်. ပှၤကညီတနီၤနီၤအိၣ်လၢယိၤကီၢ်န့ၣ် မ့ၢ်စကဲမူအတသံနီတထံၣ်လၢၤဘၣ် တဲဝဲဒၣ်. အသံတန့ၢ်ဘၣ်, အခါမ့ၢ်ဘၣ်န့ၣ်အသံလီၤ. ဘီဒ်န့ၣ် ယၤန့ၣ် ယကသံဘၣ်ယသ့ၣ်ညါလီၤယသးဒံးနီၤ. 2028 December န့ၣ် ယသံလီၤကိၢ်တဂ့ၤ. သုအိၣ်ခိးဝဲ, 2028 ကတုၤလီၤ. သုမ့ၢ်ဟဲမၤသံဆိအီၤဒီး သုကဘၣ်အိၣ်လၢထီၣ်ပူၤ. သုကွၢ်အီၤတမုာ်ဘၣ်အီၤဒီး သးစီဆှံတအိၣ်လၢသုသးပူၤ. သုကတဲတရီတပါအီၤဒီး သုသူၣ်ဖှံသးဖှံတန့ၢ်ဘၣ်. မၤသးမၤပ့ၤပါလီၤသုသးလၢယဃိတဂ့ၤ. 2028 December န့ၣ် သံဒီးတၢ်လီၤ. ယၤယကသံမးယသ့ၣ်ညါလၢအလါဒံး. အဃိသတးန့ၣ် အသံသုဆိကမိၣ်လၢ I'm joking. I'm not joking. 2028 December န့ၣ်မး အဝဲဒၣ်ယဘၣ်သံလီၤ. အဃိသတးန့ၣ် တချုးလၢယသံဘၣ်န့ၣ် ယကဘၣ်ဟံးအါထီၣ်ယဖိခံဂၤ, ဝံၤဘၣ်ပာ်တ့ၢ်လၢယဝၤ ဖိပြံဒံပြီကဒီး ယသးဝၤဟံးယဝၤတန့ၢ်လၢၤဘၣ်န့ၣ် နဖိဆံးမ့ၢ်အလီၤ ဝဲဟဲကွၢ်ဧၢ ဝၤဂၤဖိလဲၤလဲၤဘျီ ဝၤထံနတၢ်ယံၤဘၣ်န့ၣ်ဧါ. Oh no sister, ယတလံၣ်သုဘၣ်. ယၤန့ၣ် ပှၤကညီကိးဂၤဒဲးန့ၣ် အိၣ်လၢတၢ်တူၢ်ဘၣ်. ဘၣ်ဆၣ်သနာ်က့န့ၣ် ပှၤတၢ်တူၢ်ဘၣ်န့ၣ် ပှၤတဘၣ်လိၣ်တဲလၢ media ဖီခိၣ်ဘၣ်. 2028 December န့ၣ် သုကထံၣ်လၢယသံ သုအိၣ်ခိးကွၢ်ပၠး, တမ့ၢ်ယကီၢ်သံလိာ်သးဘၣ်. ယကဘၣ်သံမး ယမုၢ်နံၤတုၤလံ. အံၤပတဲလၢတဲရၤ ယဟု mental health အီၤလံ မ့ၢ်ဘၣ်. You ဘၣ်လဲၣ်, you work it, you need to common sense and you have to know to work handle the အမ့ၢ်မး အနီၢ်မုာ်မုာ်အ့ဒုး, လၢညါခါန့ၣ် ယတဲအီၤတဘျီလၢ ပမၤတၢ်မၤလၢ community န့ၣ် we have to be aware of how we talk in the social media, everything. ယဆိကမိၣ်ယယဲန့ၣ်မးနီၤ. ဘၣ်ဆၣ်သနာ်က့န့ၣ် ပှၤကိးဂၤဒဲးအတၢ်ကီတၢ်ခဲန့ၣ်, ပှၤမ့ၢ်ဘၣ်ကီဘၣ်ခဲန့ၣ် ပကဘၣ်လဲၤသးခုအလီၢ်တအိၣ်ဘၣ်. ပဘၣ်လဲၤသးအုးနာ်က့အလီၢ်တအိၣ်က့ဘၣ်. ဘၣ်မတၤဒုးအဃိသတးလဲၣ်. You have to feel like a one human being. ပှၤကိးဂၤဒဲးန့ၣ် ကအိၣ်ဒီးတၢ်ကီတၢ်ခဲ, ပှၤကိးဂၤဒဲးန့ၣ် တၢ်ကီတၢ်ခဲခဲဘၣ်အီၤလီၤ. ဝဲပှၤနာ်က့ တၢ်ကီတၢ်ခဲမ့ၢ်ဘၣ် ပဘၣ်ဟံးန့ၢ်ဒီး ပဘၣ်တူၢ်ကစုဒီး လဲၤခီဖျိ လဲၤမၤကဲန့ၣ်လီၤ. ပှၤကိးဂၤဒဲးန့ၣ်ကဲန့ၣ်လီၤ. No, no, no. အမ့ၢ်ဘၣ်မး ယကဘၣ် please save her. ကဲသးဒီးပှၤကညီတနီၤလၢယိၤကီၢ်န့ၣ်မး အဝဲဘၣ်သးမၤသံယဝၤသုးက့တၢတနီၤနီၤန့ၣ် အဝဲတဲလၢပှၤတဂၤဟးက့ၤလီၤဝဲမ့ၢ်ဘူၣ်က့ၤလီၤထံၣ်ဝဲန့ၣ် ဒ်ဝဲကစၢ်တဲလၢဝဲကစၢ်လီၤနီၤ. အဝဲဒၣ်သုးက့လွံၢ်ဒီးသုးက့နွံဒီး ယကဲန့ၣ်လီၤ. ဘၣ်ဆၣ်သနာ်က့တမံၤတမံၤဂ့ၤ ဝဲတဒူၣ်န့ၣ် တလိၣ်မၤသံယၤလၢအသုးသ့ၣ်စုဘၣ်, တလိၣ်ဘူၣ်သံယၤဘၣ်, မၤသံယၤတဂ့ၤ. 2028 န့ၣ်မး သုကနၢ်ဟူဘၣ်ယသံလီၤ ကိၢ်တဂ့ၤ. ဝဲဒၣ်ပှၤန့ၣ် ပကသံမးပသ့ၣ်ညါလီၤပသးန့ၣ် ဆိကမိၣ်ပကဲဝံထဲလဲၣ်. တကဲလၢ FBI လၢၤဘၣ်, ကဲက့ၤလၢဝံန့ၣ် သုဆိကမိၣ်ပၠးဝဲ ယတတဲလိာ်ကွဲးတၢ်ဘၣ် တဲအနီၢ်ကီၢ်လီၤ. အဃိသတးန့ၣ် ယဲယမ့ၢ်တဲတၢ်ကစီၣ်လံ ယတဲတၢ်ကစီၣ်လီၤ, ယတဲတၢ်ကစီၣ်လၢကမျၢၢ်ဂီၢ်ဒီး ယကဘၣ်လံမဲာ် ယကဘၣ်လံနါ ယကဘၣ်ဆိၣ်တၢ်ထုတၢ်လီၤ. ယကဘၣ်တဲ ယမူဒါအိၣ်အဃိန့ၣ် မ့မ့ၢ်လၢယမ့ၢ်ဘၣ်သးဟ့ၣ် spread ဝဲဒၣ် information, if you stay alive, မ့မ့ၢ်ယ stay alive ဒုး အဝဲဒၣ်ယတၢ်မံမီၢ်လၢပှၤဟ့ၣ်ယၤဒုး အကမၣ်မး, ယၤန့ၣ် ယမ့ၢ်မံမီၢ်တၢ်န့ၣ် အါတက့ၢ်အဘၣ်လီၤ. တၢ်လၢမံမီၢ်လၢဆဲကနူၤဆဲကနါလၢ အဝဲဖီၣ်မဲပိာ်ဒုးတအိၣ်နီတဘျီဘျီဘၣ်. မံမီၢ်ကနဲၣ်လၢအဝဲဒၣ်ယကကဲထီၣ်, ယမံမီၢ်တၢ်တခါန့ၣ် မ့ၢ်ကဲထီၣ်သးဝဲကဲထီၣ်သးနီၢ်ကီၢ်လီၤ. ယတလံၣ်သုဘၣ်. ယၤန့ၣ် ယမံမီၢ်တၢ်တီမး, ယသ့ၣ်ညါတၢ် ယဝံ ယကဲဝံ ယဆိကမိၣ်န့ၣ် ခံနံၣ်န့ၣ် ပပှၤကလုာ်န့ၣ် န့ၢ်ထံသဘျ့ကီၢ်သဘျ့လီၤ. တၢ်မ့ၢ်သး ပကဘၣ်က့ၤ fight each other န့ၣ် for one more year မး, ယသ့ၣ်ညါဒီးလံနထံၣ်ဧါ အဃိသတးန့ၣ် အောင်ဆန်းစုကြည် န့ၣ် တမ့ၢ်အကစၢ်ဘၣ်. တၢ်လၢ အောင်ဆန်းစုကြည် န့ၣ် အဝဲအိၣ်မူနာ်က့န့ၣ် တမ့ၢ်အကစၢ်ဘၣ်နီၤ. တၢ်ခါန့ၣ် သုကဘၣ်သ့ၣ်ညါ, နဆိကမိၣ်န့ၣ် အောင်ဆန်းစုကြည် လၢအိၣ်မူကဲကဲ အောင်ဆန်းစုကြည် စံးစံးဧါ. အဃိသတးန့ၣ် ပမ့ၢ်တဲန့ၣ်မး, အဝဲဒၣ် အအံၤ ပှၤကသးခုဒီဒူၣ်လီၤ ပှၤနၢ်ဟူယဲယဲအံၤ ပှၤဟဲမၤသံတဘူၣ်လၢၤဘၣ် လီၤနံၤလီၤလံ, ပှၤကူၣ်ဟဲမၤသံဘၣ်သးလၢ ပှၤဃ့ဘၣ်လၢဒဲတရဲ မၤသံယၤတဂ့ၤ မၤအါထီၣ်သုတၢ်ဒဲးဘးတဂ့ၤ, တၢ်လၢပှၤသးသမူတဖျၢၣ်န့ၣ် သုဟံးန့ၣ် သုကဘၣ်တူၢ်ဘၣ်တၢ်ဒဲးဘးဒီဒူၣ်ညါ, မ့ၢ်အကစၢ်သံန့ၣ်, ယၤယမ့ၢ်သံလီၤ independent န့ၢ်ဝဲသု, ယမ့ၢ်သံလီၤ independent န့ၢ်ဝဲ, ဒ်ယတိၢ်လီၤပာ်မိၢ်မိၢ်နီၢ်နီၢ်ဒီး ကျၢၤတၢ် ကျၢၤတၢ်မနုၤလဲၣ်နတဲ, အဃိသတးန့ၣ် စကဲမူဘၣ်သးဟဲတဲအသးတၢ်ဂ့ၢ်တခါအံၤန့ၣ် ယဘၣ်ဘျၢထံဝဲ ယဘၣ်ဘျၢထံဝဲသု, ယသံယဲန့ၣ်သံဘူၣ်ဘၣ်. အဃိသတးန့ၣ် ယဆိကမိၣ်န့ၣ် ဒ့ဖိဝါ Facebook န့ၣ် အကတဲ video လၢသီတဘ့ၣ်ဒံးမး, သုအိၣ်ခိးကနၣ်ဒီး သုတဲလၢအတဲတၢ်တခါန့ၣ် တရှင်းဘၣ်ယၤ, တရှင်းဘၣ်န့ၣ် ယဆိကမိၣ်န့ၣ် အဝဲကတဲဒံးဝဲတဘ့ၣ်ဒံးမး, ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤဒုးရှင်းလံဒုး ပှၤကစၢ်ကဘၣ်တဲအါထီၣ်ဒုး အလီၢ်တအိၣ်ယံၤဘၣ်မးနီၤ, ဘၣ်မနုၤအဃိသတးလဲၣ် ပှၤတဂၤန့ၣ် ပှၤကညီဒ်သိးဒ့ဖိဝါ Facebook န့ၣ် အတၢ်ကီတၢ်ခဲအိၣ်လီၤအီၤတခါလၢအကဲဒၣ်ပှၤကညီလၢအိၣ်လၢ ego နီၤ, အဝဲဒၣ်ပှၤကညီလၢအိၣ်လၢ ego ညီလၢပာ်ထီၣ်ထီဘၣ်သး ပှၤကညီလၢအဝဲတဲဒၣ်လၢမူခိၣ်ဘီမုၢ် ပှၤကညီလၢပာ်ဆံး ပှၤကညီအိၣ်က့ၤကဲန့ၣ် အဃိသတးန့ၣ် just to make more money. ယၤဒုးယတ make more money ဘၣ်, ယတန့ၢ်တၢ်နီတမံၤမံၤဘၣ်. ပှၤတဲယၤန့ၣ် ဂဲၤ Facebook န့ၢ်က့, ယဂဲၤ Facebook မး ယတ set up တၢ်နီတမံၤမံၤဘၣ်. အဝဲဒၣ် တန့ၢ်တၢ်နီတမံၤမံၤဘၣ်. အဃိသတးန့ၣ် ဒ်သိးဒ့ဖိဝါ Facebook န့ၣ် သုကဘၣ်နၢ်ပၢၢ်အီၤတခါလၢ အဝဲကဲဝဲသးစၢ် အမၤကမၣ်ဘၣ်တၢ်သ့, ဒီးတၢ်လၢအကမၤဝဲခါဆူညါနာ်က့ ယဆိကမိၣ်န့ၣ် အဝဲက better than this now. ပှၤကညီတနီၤခီဖျိယတဲဒၣ်ယဲယဃိသတးန့ၣ် အဝဲသ့ၣ်တဲလၢ Facebook brainwash ယၤန့ၣ်လံ. တၢ်လၢပှၤကညီန့ၣ် brainwash တမ့ၢ်ဘၣ်. တၢ်လၢပှၤကညီန့ၣ် အမ့ၢ်မၤတၢ်န့ၣ် ပကဘၣ်ဒိးနဲၣ်လိာ်သးကျဲ Okay, okay. ပကဘၣ်ဒိးနဲၣ်လိာ်သးကျဲ. အိ ပှၤတဂၤန့ၣ် အမၤတၢ်တဘၣ်ဘၣ်. ပကဘၣ် expose အီၤ. ကဲသိးဒီးလၢယ expose အီၤန့ၣ်, ယကဘၣ် expose အီၤ. ယမ့ၢ် expose အီၤလီၤန့ၣ် အဝဲထံၣ်က့ၤအတၢ်ဂ့ၢ်စံးဘၣ်စၢ်, ဘၣ်န့ၣ်ကမျၢၢ်နာ်က့ထံၣ်က့ၤအတၢ်ဂ့ၢ်စံးဘၣ်စၢ်, ဝံၤန့ၣ် အဝဲကကဲထီၣ်က့ၤသးစၢ်တဂၤလၢကဘှီလီၤက့ၤသးယဲန့ၣ်. ဝဲပယတဲ Facebook န့ၣ် ယတသူၣ်ဒိၣ်သးဟ့အီၤ ယဲသိးဒီးအဝဲသးဟ့သုးခိၣ်ကျၢၢ်နဒါဘၣ်. ပှၤကညီတဂၤတဂၤန့ၣ်, အဝဲဒၣ်ပှၤကညီတဂၤတဂၤန့ၣ် အကဘၣ်သ့ၣ်ညါလီၤအတၢ်ဂ့ၢ်စံးဘၣ်စၢ် weakness, ဒီးတၢ်လၢ weakness သ့ၣ်တဖၣ်န့ၣ် အကဘၣ်စိာ်ခီက့ၤဝဲဒၣ် အခ့အဂံၢ် အဝဲဒၣ်ပကတဲလၢကဲထီၣ်က့ၤတၢ်မၤလိယဲန့ၣ်, ဒီးလၢအတၢ်တဲစံးတၢ်ကတိၤဖီခိၣ်န့ၣ် နသုကွၢ်ဘၣ်လီၤ အမဲာ်ဆှးဖးဒိၣ်ညါ သုကွၢ်ဘၣ်ဃဲဃဲလီၤ. အကဲထီၣ်ဒၣ်တၢ်မဲာ်ဆှးဖးဒိၣ်လၢအဂီၢ်တခါညါ ပှၤတဲ ပှၤကညီယဲန့ၣ် ပှၤခိၣ်နူာ်ထံၣ် ပှၤကညီယဲန့ၣ် သုဘၣ်လိၣ်နာ်ဘၣ်, ပတမၢလၢသုဘၣ်လဲၤနာ်ဘၣ်. အဝဲဒၣ်ပတမၢလၢသုဘၣ်လဲၤနာ်ဘၣ်. သုကွၢ်လၢအတဲဒၣ်န့ၣ် သုသ့ၣ်ညါလီၤ. အမဲာ်ဆှးညါန့ၣ် နီၢ်နီၢ်န့ၣ် အတဘၣ်သးတဲဝဲနီတဆိဘၣ်, ပာ်ဘံၣ်ပာ်ဘၢဝဲဒၣ် တုၤလၢဘၣ်တဲဖျါထီၣ်ဝဲဒၣ်, ဒီးပှၤကညီတဂၤလၢပာ်အသးထီဘိလၢမူဖးဖီ ကဘၣ်ဆီၣ်လီၤက့ၤအသးလၢတဲဒၣ်ဒ်န့ၣ်န့ၣ် အတဲနၤတၢ်ဆီၣ်လီၤသးတဖျါဘၣ်နာ်က့န့ၣ် အမဲာ်ဖးဆှးယါန့ၣ် တၢ်တခါန့ၣ် သုကဘၣ်ထံၣ်မးနီၤ. You know every even your death date. မ့ၢ်ယၤန့ၣ် 2024 December အသီန့ၣ် ခီဒ်န့ၣ် ခဲကနံၣ်န့ၣ် တၢ်ကဟဲဒိးမံမီၢ်ယၤဒီးလီၤ. အဃိန့ၣ် ပတဘၣ်လိၣ်ကွၢ်ထဲလၢအ weakness လၢအပူၤကွံာ်ဘၣ်. အဝဲဒိၣ်ထီၣ်ဘျီဒ်န့ၣ် တမ့ၢ်လၢယအိၣ်ဃူအီၤဘၣ်. ပှၤကညီတဂၤအမၤတၢ်ဂ့ၤတဂ့ၤခီဒ်န့ၣ် အဝဲဒၣ်ပကဘၣ်အိၣ်ခိးကွၢ်မးနီၤ. ပကဘၣ်အိၣ်ခိးကွၢ်ဒံး. တၢ်သးခဲခဲအံၤဟီဒ်န့ၣ် ယဲယသ့ၣ်ညါဘၣ်တခါလၢယ expose ဘၣ်အီၤလၢအကဲပှၤဒ်လဲၣ်တကလုာ်လဲၣ်, ဒီးအကစၢ်နာ်က့အၢၣ်လီၤဝဲဒၣ်န့ၣ် ယသးမုာ်လံ. ဝံၤန့ၣ် ဖဲန့ၣ်န့ၣ် အတၢ်ဂ့ၢ်စံးဘၣ်စၢ်လီၤဒီဒူၣ်လံ. ပတလိၣ်ဘၣ်လၢပှၤကညီတဂၤအတၢ်အိၣ်မူကဘၣ်ဟးဂီၤဘၣ်. ပှၤကညီတဂၤအတၢ်အိၣ်မူကဟးဂီၤအဂီၢ်လၢပကန့ၢ် pride အဂီၢ်န့ၣ် ပတလိၣ်ဘၣ် pride ဘၣ်. ပတလိၣ်ဘၣ်ခိၣ်ဖးလၢပှၤတဂၤအတၢ်အိၣ်မူကဟးဂီၤအဂီၢ်ဘၣ်. နၢ်ပၢၢ်ဧါ. ကဲသိးနီၢ်မုၢ်မုၢ်အ့နာ်က့ ခီဖျိလၢအဝဲတၢ်စံးတၢ်ကတိၤ ခီဖျိလၢတၢ်စံးတၢ်ကတိၤ ခီဖျိလၢအဝဲဒၣ် အဝဲတူၢ်ဘၣ်ဝဲဒၣ်လံ. ယဆိကမိၣ်န့ၣ် အဝဲကလၢလီၤ. တၢ်လၢပမၤတၢ်မၤတခါတခါန့ၣ် ပကဘၣ်သ့ၣ်ညါပ environment, ပမၤမနုၤလဲၣ်, ပကဲမတဂၤလဲၣ်. ပကဘၣ်သ့ၣ်ညါပ environment ဒီးပဘၣ်သ့ၣ်ညါ policies လၢပမၤသ့ၣ်တဖၣ်န့ၣ်. ကဲသိးဒ့ဖိဝါ Facebook နာ်က့ဒ်န့ၣ်လီၤ. လၢညါခါနာ်က့ အီၤက brainwash အီၤကအိၣ်စ့ၢ်ကီးလီၤ. အီၤနာ်က့ဟဲ brainwash ပှၤညီ ဟဲမၤလီၤဖးညီထဲလဲၣ်. ဟဲမၤလီၤဖးပှၤညီလၢထံချၢကီၢ်ချၢလၢပှၤဆီၣ်ထွဲမၤစၢၤ အဝဲဒၣ်သုးခိၣ်ကျၢၢ်နဒါ, က့ၤမၤလီၤဖးဖုဘီလၢသုးခိၣ်ကျၢၢ်နဒါနာ်က့ ဝါ Facebook လီၤ. အဘၣ်လဲၣ် ခီဖျိလၢဝဲပိာ်တၢ်ခိၣ်နၢ်ခံလၢကွၢ်ဖုန့ၣ် တၢ်တမုာ်ဘၣ်အဃိသတးန့ၣ် အအံၤနာ်က့ဝဲက့ၤလီၤမၤလၢထံလီၢ်ကီၢ်ပူၤန့ၣ် အနၢ်ပၢၢ်ထီၣ်တၢ်ဒီဒူၣ်ဒံး သဲးသဲးတခါလၢအမ့ၢ်ဃ့ဝံသးစူၤဘၣ်ဖုးဖုနဒါသၢပျၢၤန့ၣ် အိၣ်နာ်က့အကဘၣ်ကွၢ်တၢ်လၢအအိၣ်တကပၤယ့ၣ် ဘၣ်ကွၢ်တၢ်လၢန့ၣ်တကပၤယ့ၣ် ဘျီပှၤသးဟ့အီၤအိၣ်ဒီးက့ ပှၤသးဟ့ပာ်အိၣ်ဒီဒူၣ်လံ ပှၤကသးဟ့အါထီၣ်ဒီး အကစၢ်နာ်က့န့ၣ် အကဘၣ်ပဒီသးဒီဒူၣ်ဒီထၢလီၤ. တၢ်တခါန့ၣ် ပကဘၣ်နၢ်ပၢၢ် ပကဘၣ်နၢ်ပၢၢ် တမ့ၢ်လၢပအိၣ်လၢအကျဲဘၣ်. အအံၤအမၤတၢ်မ့ၢ်ကမၣ်, အမၤတၢ်မ့ၢ်ကမၣ် မ့ၢ်တဲတရီတပါတၢ်ဒီး မ့ၢ်ဟးဟ့ၣ်ကူၣ်ဟ့ၣ်ဖးပှၤညီလၢ တဲတရီတပါတၢ်ကဲ ပမ့ၢ်သ့ၣ်ညါလၢအီၤန့ၣ် ဘၣ်သဲးအီၤဒီးလီၤ. ဝဲဒၣ်ပတခွံးလိာ်ကြီပှၤညီဘၣ်. ပတခွံးလိာ်ကြီပှၤညီဘၣ်. တၢ်လၢအဘၣ်န့ၣ်အဘၣ် တၢ်လၢအကမၣ်အကမၣ်လီၤ. ခဲခဲနာ်က့သုဆိကမိၣ်န့ၣ်လၢ KNU အပူၤန့ၣ် တၢ်ဃူတၢ်ဖိးအိၣ်ဧါ. ဖုဘီမၤမနုၤလဲၣ်ကဲ ဖုဘီန့ၣ် အတမၤလၢတၢ်နီတမံၤမံၤလၢၤဘၣ်. ဖုဘီန့ၣ် ကွၢ်ကဲဒိးက့ၤပှၤဆ့ၣ်နီၤမၤလီၤ. မတၤတဂၤလၢကနၢၤလဲၣ် ဟဲက့ၤကၠီၤန့ၢ်သးလံတဲဝဲဒၣ်. ဖုနဒါန့ၣ် ယဲသိးဒီးလၢ Facebook တဲဝဲတနီၤန့ၣ်ဘၣ် တနီၤန့ၣ်အကမၣ်. ဘၣ်ဆၣ်နာ်က့ Facebook အတၢ်တိာ်တၢ်မုၢ်လၢ်လၢညါခါ လၢဖုနဒါအဖီခိၣ်န့ၣ် အိၣ်လၢကမၤလီၤဖးတၢ်ဖုနဒါဒီး ကမၤလီၤမၢ်ဖုနဒါဒီး ယဲသိးဖုနဒါခါထီၣ်ခီၣ်ဆူညါတန့ၢ်ဘၣ်န့ၣ် အဲၣ်ဒိးမၤဝဲဒၣ်အပတီၢ်ထဲထဲန့ၣ်ညါ အတၢ်မုၢ်လၢ်ကွၢ်စိန့ၣ်. ဘၣ်ဆၣ်သနာ်က့ အတၢ်မုၢ်လၢ်ကွၢ်စိန့ၣ် လီၤတဲာ် အတၢ်မုၢ်လၢ်ကွၢ်စိန့ၣ် ထုးလီၤက့ၤအီၤ, အတလၢပှဲၤထီၣ်ဘၣ်. ဝဲအံၤန့ၣ် တမ့ၢ်ယတဲဂ့ၤအီၤဘၣ်. ပှၤဟီၣ်ခိၣ်ဖိန့ၣ် အဝဲဘၣ်အိၣ် ပှၤဟီၣ်ခိၣ်, ယဲဒီးလၢပှၤကိးဂၤဒဲးန့ၣ် ဝဲအိၣ်လၢတၢ်သးကဆှီမး, အ့ၣ်လိာ်သးဒီးဝဲသးကဘၣ်ကဆှီ. ပှၤတဂၤအၢလီၤဒ်န့ၣ် ကထံၣ်လၢအၢအၢတသ့ဘၣ်, ပှၤတဂၤဂ့ၤလီၤန့ၣ် ကထံၣ်လၢဂ့ၤဂ့ၤတသ့ဘၣ်. တဘၣ်မၤကဲကဲန့ၣ်ဘၣ်. ပှၤကိးဂၤဒဲးန့ၣ် ဆီတလဲအသးသ့လီၤ. အအံၤဆိကမိၣ်န့ၣ်ယဲလီၤ, ပှၤညီတနီၤနီၤ KTLA တနီၤနီၤ ဆိန့ၣ်ကွၢ်ယၤမုာ်န့ၣ်, ကွၢ်ယၤတမုာ်ဘၣ်. ကွၢ်ယၤဆါမဲာ်သံ, အဘၣ်လီၤ အဝဲသ့ၣ်မ့ၢ်မၤတၢ်ကမၣ်ယတဲအဃိန့ၣ်, သုတဘၣ်ဆိကမိၣ်လၢ KTLA ကဲယၤ အဲၣ်ယၤကွံယၤတဂ့ၤ နဟူဧါ, မၤဃုာ်ယၤမးတမုာ်ဘၣ်ဟီ. ယဲယတတဲဒၣ်လၢပှၤ KTLA အဂီၢ်ဘၣ်. ဖုဘီ no more worry, no more worry ဝဲလဲၣ်, နဟးဝဲဒၣ်ဟၢနီၢ်လူဝံ, နမ့ၢ်သ့ၣ်ညါအဂ့ၢ်မးလီၤသးကညီၤတံၢ် ဟးအီၣ်ဘုက့ၤသၣ်လီၤဂ့ၤခဲ, အသူၣ်စိၤသးစိၤလၢအထံကီၢ်ဒီးပှၤကလုာ်အဂီၢ်, ကမၤမတၤဒုမတၤဒု တၢ်တမ့ၢ်အတၢ်ခွဲးတၢ်ယာ်အိၣ်လၢလၢပှဲၤပှဲၤ, ဘၣ်ဒီးပှၤမ့ၢ်မၢသ့အနၤဘျီဒုန့ၣ် ပျံၤတၢ်ဖုဘီန့ၣ်, ဖုဘီခိၣ်မ့ၢ်တမၤတၢ်လၢၤဘၣ်, ဖုဘီန့ၣ် အဝဲအီၣ်ဘၣ်ဟၢ, ယၤနဲၣ်သ့ၣ်ကသံၣ်, အဝဲဒၣ် NCA ခိၣ်နၢ်ဒုန့ၣ် အကသံၣ်ကသီ We stand what is right, correct, sister. We don't stand with what is wrong. တၢ်လၢဖုဘီန့ၣ် အတပံလၢၤဘၣ်. အခိၣ်နူာ်န့ၣ်ဟးဂီၤလံ. အိၣ်ကထုကရူတပံယဲသိးလၢညါခါလၢၤဘၣ်. အဝဲဒၣ်အတပံအါလၢၤဘၣ်, အဝဲခိၣ်နူာ်ဟးဂီၤ ခိၣ်နူာ်ယီၤ ခိၣ်နူာ်န့ၣ်, အဝဲဒၣ် အလီၤဖိသၣ်, ဖုဘီန့ၣ် အလီၤဖိသၣ်လံ ယမ့ၢ်ကတဲသု, အလီၤဖိသၣ်တလီၤဖိသၣ်ဂၤန့ၣ်, ပှၤအိၣ်လၢအခီၣ်ထံးဒုန့ၣ်တဲအလီၤ မ့ၢ်တကျၢၤနီတဂၤလၢၤဘၣ်. အဃိသတးန့ၣ် ပကတဲလၢ ဖုဘီဖုနဒါမ့ၢ်ကအိၣ်ဃူ, ဖုဘီဖုနဒါမ့ၢ်ကအိၣ်ဃူ, ပတၢ်အိၣ်မူန့ၣ်ကွၢ်ဝဲဒံး, ပှၤဝဲတဂၤမ့ၢ်တကျၢၤလၢၤဘၣ်. အဝဲလီၤဒုးလီၤ, ပကတဲလၢပှၤကညီလၢ ကဲသိးဖုဘီသ့ၣ်န့ၣ် ပှၤကညီဖျါလၢ်လၢ် တဘၣ်ဘၣ်န့ၣ် တုၤလၢမ့ၢ်လီၤကထုန့ၣ် သုဘၣ်သ့ၣ်ညါ ပှၤမၤတမံၤမံၤလီၤယဲ. ယၤန့ၣ် အဝဲဒၣ် 2028 န့ၣ် ယကအိၣ် 37 နံၣ်မး, ယပၢ်န့ၣ်အသံအနံၣ် 40, ယဲယကစၢ်ကသံ 37 နံၣ်. အဃိန့ၣ် ပမ့ၢ်ဘၣ်က့ၤကွၢ်က့ၤဖဲလၢ Facebook က့ၤမၤလီၤဖးတၢ်န့ၣ် အကစၢ် regret အိၣ်လီၤ, လၢဖုနဒါလၢ ဖုဘီအဘၢၣ်စၢၤန့ၣ်, ဘၣ်ဆၣ်သနာ်က့အကဲပှၤကညီတဂၤလၢ အတအဲၣ်ဒိးပာ်ဖျါ ဖုဘီဒုးအနံၣ် 60 အိၣ်လံဧါသု, ဖုဘီဒုးအနံၣ် 60 အိၣ်လံ, အဝဲလီၤဖိသၣ်လံ အဝဲတကျၢၤသံတကျၢၤကီတၢ်နီတမံၤလၢၤဘၣ်. ပှၤတဲအမုၢ်လၢ်တၢ်လၢဖုဘီ, နမုၢ်လၢ်ယဲမတၤဒ်လဲၣ် ဖုဘီ, ဖုဘီဟးအီၣ်ဘုက့ၤသၣ်လဲၣ်ဃိၣ်လိာ်ကျိနံၤကပၤန့ၣ် အဃိန့ၣ် တၢ်ခဲလၢာ်န့ၣ် ကကဲထီၣ်သးလၢအဂ့ၤလီၤ. ပှၤကညီန့ၣ် အဂ့ၤတလၢာ်ဘၣ် အအၢတလၢာ်ဘၣ်. ယဲယၤန့ၣ် ယအၢကတၢၢ်လီၤဟီၣ်ခိၣ်ချၢအံၤ, ပှၤဘၣ်ဃီၣ်လၢယဃိ, ပှၤဘၣ်ကီဘၣ်ခဲလၢယဃိ, ယဃိလဲလဲန့ၣ်, ပှၤဟဲစးယၤဝံၤ ယမ့ၢ်သဲးကဒါပှၤညီန့ၣ် ကဲထီၣ်ယတၢ်ကမၣ်, ပှၤဟဲစးယၤဝံၤ ယမ့ၢ်သဲးကဒါညီ ကဲထီၣ်ဝံၤယတၢ်ကမၣ်, ယသးဘၣ်ဖှီၣ်ညါ. Justice for Sky Moo. အဃိသတးန့ၣ် တမံၤဂ့ၤတမံၤဂ့ၤ ဒီပုၢ်ဝဲၢ်သ့ၣ်နီၤ, တၢ်တဲလၢတဟါညါန့ၣ် ယအဲၣ်ဒိးလၢသုဟံးန့ၢ်မ့ၢ်နီၤ, သုဟံးန့ၢ်. ပှၤကညီတနီၤနီၤဝဲတစဲးယၤဘၣ်. တဲယတဲဂ့ၤဝဲ Facebook, ဝဲ Facebook ယတတဲဂ့ၤအီၤဘၣ်. ယတတဲအၢအီၤလၢၤဘၣ်. ယတဲအၢအီၤ တၢ်တဲအၢအီၤမ့ၢ်အိၣ်နာ်က့ ယကဘၣ်တဲအၢအီၤလီၤ. လၢယတဲခဲနာ်က့ တမ့ၢ်လၢယအိၣ်ဃူအီၤဘျီဝဲဟဲ brainwash ယၤန့ၣ်တမ့ၢ်ဘၣ်. တၢ်လၢပှၤကညီတဂၤတဂၤန့ၣ် ပဘၣ်ကွၢ် အမဲာ်ဆှးထဲလဲၣ် အတဲလီၤတၢ်န့ၣ် သုကွၢ်ပၠးစၢ်ဝါ အမဲာ်ဆှးထဲလဲၣ် သုကွၢ်လီၤစၢ်ဝါလၢအဝဲတဲတၢ်န့ၣ်, ကွၢ် camera လိၤလိၤမးတဘူၣ်ဘၣ်. ပှၤကညီတနီၤကတဲဘၣ် ကွၢ် camera လိၤတဘူၣ်ဘၣ်န့ၣ်, ပှၤလံၣ်တၢ် အတမ့ၢ်ထဲကဲကဲန့ၣ်ဘၣ်. ပှၤလံၣ်တၢ်ကွၢ် camera လိၤလိၤတဘူၣ်ဘၣ်လၢ ပှၤလံၣ်တၢ်တဲတၢ်ဖျိဖျိဖျါတဘူၣ်ဘၣ်န့ၣ်, အဝဲအဖျါလီၤ. အဃိသတးန့ၣ် သုကဘၣ်ကွၢ်မး, ပကဲပှၤဟီၣ်ခိၣ်ဖိ ပတဲဒီးတၢ်ယဲဒီးဘျီဒ်န့ၣ် KTLA ဟဲသးဟ့ပှၤ, ပမ့ၢ်တဲအီၤလၢပပၢ်န့ၣ် KNU ဟဲသးဟ့ပှၤ, ပကဘၣ်အိၣ်မူယဲလဲၣ်, ပအိၣ်မူတဘၣ်လၢၤဘၣ်, ကွၢ်သုတမုာ်နီတဒူၣ်ဒူၣ်ယံၤဘၣ်. မ့ၢ်အဝဲဒၣ်အမဲာ်ဆှးမးနီၤ, ပှၤက, ကဲသိးယၤ, ယဲယၤဒ်န့ၣ် ယတမံၤ, ယတၢ်ကမၣ်မ့ၢ်အိၣ်န့ၣ် ယတမဲာ်ဆှးဘၣ်, ယတဲညါဖးဒိၣ်ဖးဒိၣ်မး, တၢ်သးပှၤကညီတနီၤနီၤဟီဒ်န့ၣ် အတမံၤ, ပှၤကညီတနီၤနီၤဟီဒ်န့ၣ် အါတက့ၢ်လၢပှၤကညီလၢပာ်ထီၣ်ထီသးသ့ၣ်တဖၣ်န့ၣ် အမ့ၢ်ဘၣ်အၢၣ်လီၤအတၢ်ကမၣ်လၢပှၤအါဂၤကျါန့ၣ် အမဲာ်ဆှး, တၢ်တခါန့ၣ်ခီန့ၣ် အဝဲသ့ၣ်တၢ်ဂ့ၢ်စံးဘၣ်စၢ် ပကဘၣ်နၢ်ပၢၢ်, အဝဲဒၣ်ပတဲဆါဆါဘျါဘျါလီၤ, ပဘၣ်အဲၣ်ခါပအဲၣ်လီၤ, ပဘၣ်တဲခါပတဲလီၤ, ဝဲဒၣ်ဆိကမိၣ်နဲဖုနဒါနာ်က့ ပမ့ၢ်ဘၣ်တဲပတဲလီၤ, ပမ့ၢ်ဘၣ်သိၣ်ပသိၣ်လီၤ. တၢ်မၤသးဝဲဖုနဒါဟီဒုလၢကမၤတၢ်ကမၣ်ဒိၣ်ဒိၣ်မုၢ်လၢနကဘၣ်သိၣ်တအိၣ်, မ့ၢ်ဧါ. နမၤ KNU အီၣ်မီၤအ့ အီၣ်မီၤအ့ အဒီပုၢ်ဝဲၢ်တဖှဲးန့ၣ် ကီၢ်ရ့ၣ်ဖးကီၢ်ရ့ၣ်န့ၣ် အီၣ်တူၢ်အီၣ်ကျိၤတၢ်ကသလၢလီၤဒီး နဘၣ်အ့န့ၢ်ဝဲ, ဝဲန့ၣ်အဝဲကွၢ်မး, တၢ်ဖံးတၢ်မၤကွၢ်အဃိသတးန့ၣ် အဃိန့ၣ် ဆိကမိၣ်န့ၣ် တဟါညါအံၤန့ၣ် သုကန့ၢ်တၢ်မၤလိတစဲးတမှဲအသးနီၤ လၢယတဲဒၣ်အံၤ နီၢ်ကီၢ်န့ၣ် ယတဘၣ်သးတဲဒၣ်ဘၣ် ယဘၣ်သးအိၣ်ကဲကဲလီၤ. ဝဲစီၤနံယၤ နအဲၣ်ယူၤဟီၣ် နအဲၣ်ယူၤဟီၣ်ဝံၤလီၤဒုဒီး တတးဝံၤလီၤ ယခိၣ်သၣ်ဃံဆါဘျါ, ယဟဲက့ၤလီၤ ယအီၣ်မ့ၤလီၤ ယခိၣ်သၣ်ဃံဆါဘျါဒီး ယမံကမၣ်သး 3 နၣ်ရံၣ်နီၢ်သးဒီး မုၢ်မုၢ်အ့တဂၤဟီဒီး ယဘၣ်တဲဒီး အဃိန့ၣ် မၤတဘၣ်ဘၣ်ဒီပုၢ်ဝဲၢ်သု ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး ပမ့ၢ်လီၤဃံၤ ပှၤကညီမ့ၢ်လီၤဃံၤတဂၤန့ၣ် ပဘၣ်ဝံၣ်ထီၣ် ကဲသိးဒီး ဒ့မုၣ်နၤအ့ယူၤအီၤဒုန့ၣ် ကဲသိးလၢပှၤကညီလၢ follow အီၤသ့ၣ်တဖၣ်န့ၣ် ကလဲၤဟ့ၣ်ဂံၢ်ဟ့ၣ်ဘါလၢတၢ်လၢအဂ့ၤ တဘၣ်မ့ၢ်လၢတၢ်လၢတဂ့ၤဘၣ်. ပှၤကညီန့ၣ် နကဘၣ်ကွၢ် ကဲသိးဒီးလၢ B2 သ့ၣ်န့ၣ်မး B2 သ့ၣ် အမ့ၢ်တဲအီၤ မၤတခါန့ၣ် မၤလီၤတၢ်ပှၤတကျၢၤဘၣ်မး အဝဲဒၣ်ပှၤသးအိၣ်တမျိုးက့ၤ တမ့ၢ်လၢပှၤ normal ဘၣ်အဃိသတးန့ၣ် ဘၣ်ဒီး ပှၤကညီပှၤပျုၢ်တနီၤနီၤန့ၣ် ပှၤ bully အီၤန့ၣ် ပတတဲလၢ ဒ့မုၣ်နၤအ့ယူၤန့ၣ် အပျုၢ်တမ့ၢ်ဘၣ်. အဝဲကဲသိးဒီးလၢပမ့ၢ်ဟ့ၣ်တၢ်ဒိန့ၣ် ဒ်သိးဒီးလီၤဆီၣ်ထူသ့ၣ် မ့ၢ်မၤမၤမတၤဒု မၤလီၤတကျၢၤဘၣ်ဘျီဒု ပှၤသူအဝဲသ့ၣ်ပှၤဘျီပှၤပာ်ကဲလၢတၢ်လီၤနံၤဒံးဧါ. ပှၤသ့ၣ်တဖၣ်န့ၣ် ပှၤတပံဘၣ်. ပှၤသ့ၣ်တဖၣ်န့ၣ် ပှၤတၢ်ဒိသူၣ်ဒိသးတအိၣ်ဘၣ် ဘၣ်သးတဲန့ၣ် အဃိသတးန့ၣ် တဟါညါအံၤန့ၣ် ယကအဲၣ်ဒိးဟဲတဲသုပှဲၤလီၤ တဲတၢ် တဲထံ ထံရူၢ်ကီၢ်သဲးနာ်က့ နကဘၣ်တဲမတၤဒ်လဲၣ်. အိၣ်နဘၣ်ကွၢ်လီၤ live ခိၣ်ဒီး ယပှၤကလုာ်စံၣ်မှံဟးဖျိးလၢထံဆၢကီၢ်ဆၢ ဘုသးတအိၣ်ဘၣ်. ယပှၤကလုာ်န့ၣ် တအီၣ်ဘၣ်မ့ၤဘၣ်. ယပှၤကလုာ်သုးမုၢ်သံၣ်ဘိန့ၣ်သံ နဘၣ်တဲတၢ်တဒူၣ်န့ၣ် ယပှၤကလုာ်န့ၢ်ကဒါတၢ်သဘျ့ ယပှၤကလုာ်ဒုးကမၤကီၢ်သူလ့ၤနီၢ်ကီၢ်မး နတဲတၢ်သ့နီတခါခါ အိၣ်နဘၣ်အ့န့ၣ်အ့န့ၣ်အ့န့ၣ် တၢ်ဆါအါထီၣ်အံၤတဲသု အဃိန့ၣ် တၢ်ဘျုးနီၤ ယွၤကဆိၣ်ဂ့ၤယပှၤကလုာ်ယပှၤကညီခဲလၢာ် ယန့ၢ်ဝဲဒၣ် 1659, 1659 stars. Thank you everybody နီၤ. ပတဲဒီးယဲန့ၣ် ပှၤကတဲလၢမၤအီၣ်ဒီး Facebook ဒီးသံဒီး တဲတမၤတၢ်တမံၤမးန့ၣ် အတပူၤဝဲတၢ်တဲဘၣ်. Of course မ့ၢ် ပလိၣ်ဘၣ်ပှၤကညီလၢ ပလိၣ်ဘၣ်ပှၤကညီလၢအဝဲသးစၢ်မး ကဲခိၣ်ကဲနၢ်န့ၣ် ပတလိၣ်ဘၣ်ပှၤကညီလၢအလီၤဖိသၣ်ဘၣ်. အဃိသတးန့ၣ် ထံရူၢ်ကီၢ်သဲးဟးဂီၤန့ၣ်လၢပှၤလီၤဖိသၣ်သ့ၣ်တဖၣ်န့ၣ် ပှၤဖိသၣ်သူအီၣ်က့ၤအီၤဒံးဧါ. တၢ်ဘျုး ယွၤကဆိၣ်ဂ့ၤသုကိးဂၤဒဲးနီၤ. ပှဲၤနၣ်ရံၣ်လဲၣ်, အနၣ်ရံၣ် 11 ခီ စကဲမူကမံဘၣ်က့ၤ ပှဲၤနၣ်ရံၣ်လီၤ. 5 နၣ်ရံၣ် မ့ၢ်မံကခဲမး မံမ့ၢ်န့ၢ် မံန့ၢ်ဘၣ်လီၤ. ဘၣ်ဆိကမိၣ်တၢ်ဂ့ၢ်တၢ်ကျိၤ ဆိကမိၣ်တၢ်ဂ့ၢ်တၢ်ကျိၤန့ၣ်တဲတက့ၢ်. အဝဲကွၢ် message တဖျၢၣ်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  တဖျၢၣ်တမျိုး တဖျၢၣ်တမျိုး. Have a good night, everybody. Thank you so much for watching. Thank you so much for supporting. Thank you for loving ကီၢ်သူလ့ၤ. Good night.